အဝဲပှၤကညီလၢအိၣ်လၢကီၢ်အမဲရကၤနီၤ, အဝဲသ့ၣ်တၢ်သံကွၢ်မ့ၢ်အိၣ်ဒီး us န့ၣ် ဟဲသံကွၢ်ဖဲအံၤ, စံးဆၢသုလၢအဝဲ စံးဆၢသုလၢ Messenger ပူၤတဂၤတဂၤပှၢ်မၤတပ့ၢ်လၢၤဘၣ်နၤ. ကမၤဘၣ်. Oh my God. Thank you, thank you. Okay နီၤ, ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ ကိးဂၤဒဲးနီၤ, ပှၤကညီလၢမ့ၢ်ဘၣ်သးသ့ၣ်ညါဘၣ်ဃးဒီးလၢ ဘၣ်မနုၤအဃိသးလၢကီၢ်ခိၣ်အမဲရကၤန့ၣ် အဘၣ်ဟဲအဝဲဘၣ်မၤဝဲဒၣ်တၢ်ဒ်သိးဒီးအမၤဝဲဒၣ်ခဲခဲအံၤ လၢမ့ၢ်ဝဲဒၣ်အပျၢ်လီၤဝဲဒၣ် ရေခဲသ့ၣ်တဖၣ်န့ၣ်မ့ၢ်နီၤ, ဘၣ်မနုၤလၢအဝဲသ့ၣ်ပျၢ်လီၤဝဲဒၣ်လဲၣ်န့ၣ်, အဝဲဒၣ်ဒ်သိးဒီးအဝဲဒၣ်ပကဲထံဖိကီၢ်ဖိမ့ၢ်ဂ့ၤ, ပမ့ၢ်ပဲာ်ထံနီၤဖး, ပမ့ၢ်ပပဲာ်ထံနီၤဖးနာ်က့ဂ့ၤမ့ၢ်ဂ့ၤမ့ၢ်နီၤ, တၢ်လၢအဝဲဒၣ်ထံကီၢ်တဘ့ၣ်န့ၣ် အဝဲအိၣ်ခံဖုထီဘိလီၤ. တမံၤဂ့ၤတမံၤဂ့ၤခီန့ၣ် ပှၤကညီတနီၤနီၤခီဒုး အဝဲတူၢ်ဘၣ်ဝဲဒၣ်လီၤ. လၢအဝဲဒၣ်ဘၣ်ဃးဒီးယံၤကဲတၢ်ဂ့ၢ်တခါအံၤန့ၣ် ပှၤအါဒံအါဂၤအတၢ်ကမၣ်အိၣ်ဂ့ၤတအိၣ်ဘၣ်သ့ၣ်ဂ့ၤန့ၣ် အဝဲပျံၤတၢ် လီၤဆီဒၣ်တၢ်ပဝဲဒၣ်ပှၤကညီဖိသ့ၣ်တဖၣ် အဃိသတးန့ၣ် အဝဲပအဲၣ်ဒိးဟဲရှင်းပြလၢတနံၤညါအံၤ တနီၤနီၤန့ၣ် အထံၣ်လၢယံၤကဲသ့ၣ်တဖၣ်န့ၣ် အတၢ်ကမၣ်လဲၤလဲၤသ့ၣ်အိၣ်က့ၤ ဒီးတနီၤနီၤခီဒုန့ၣ် ပကတဲကဲလဲၣ် အဝဲ တထံၣ်ဝဲဒၣ်ဘၣ် support ဝဲဒၣ်အိၣ်က့ၤ ဒီးတမံၤဂ့ၤတမံၤဂ့ၤလၢယံၤကဲတၢ်ဂ့ၢ်တခါအံၤခီဒုန့ၣ် ပမ့ၢ်ဘၣ်တဲဒု ဘၣ်ဃးဒီးလၢပှၤကညီလၢထံဂၤကီၢ်ဂၤလၢအမ့ၢ်ဒၣ်ဒ်သိးပှၤမ့ၢ်ဂ့ၤ Mexico မ့ၢ်ဂ့ၤ အဝဲဒၣ် Laos မ့ၢ်ဂ့ၤ Vietnam မ့ၢ်ဂ့ၤ ပှၤကညီလၢဟဲမ့ၢ်နီၤ သ့ၣ်တဖၣ်န့ၣ်ခီဒုန့ၣ် အမ့ၢ် အမဲရကၤကီၢ်န့ၣ် ပှၤတဲလၢတ racist တ racist ဘၣ် ဘၣ်ဆၣ်သနာ်က့ they do နီၤ အဝဲတမံၤဂ့ၤတမံၤဂ့ၤန့ၣ် နဟးတၢ်လီၢ်ပှဲၤတီၤလဲၣ်န့ၣ် တၢ်ပှၤကညီတဂၤတဂၤ အတၢ်ပာ်သးန့ၣ် အတဒ်သိးဘၣ် လီၤဆီလိာ်သးအိၣ်လီၤ. အဃိန့ၣ် နကထံၣ်ဘၣ်ဝဲဒၣ်လီၤ တမ့ၢ်ထဲလၢကီၢ်အမဲရကၤတဘ့ၣ်ဘၣ်. ကဲသိးဒီးလၢနအိၣ်လၢယိၤကီၢ်နာ်က့န့ၣ် နပှၤမ့ၢ်သ့ၣ်ညါလၢနကဲဝဲဒၣ်ပှၤကီၢ်ပယီၤဖိ နတၢ်ဂီၤတၢ်ဖီၣ်မ့ၢ်တအိၣ်ဘၣ်န့ၣ် ပှၤက treat နၤ different လီၤ. ဘၣ်ဒီးပှၤတလီၢ်ကီနၤဘၣ်. ဘၣ်မနုၤအဃိသတးလၢပှၤတလီၢ်ကီနၤဘၣ်လဲၣ်န့ၣ် နမ့ၢ်မၤဘၣ်ဖုးတၢ်ကမၣ်တခါဂ့ၤတခါဂ့ၤလၢထံလီၢ်ကီၢ်ပူၤခီဒုန့ၣ်န့ၣ် အခီပညီလၢပှၤ track နၤတဘၣ်ဘၣ်, ပှၤကလူၤဖီၣ်နၤဒီးတညီဘၣ်အဃိသတးန့ၣ် အဝဲကဲဝဲဒၣ် ပှၤမၤတၢ်တခါအံၤန့ၣ် အဝဲကဲထီၣ်သးလၢ safety သ့ၣ်သ့မ့ၢ်နီၤ. အဝဲပဘၣ်နၢ်ပၢၢ်ကဲန့ၣ်တခါ, တမံၤဂ့ၤတမံၤဂ့ၤခီဒုန့ၣ်န့ၣ် အဝဲသ့ၣ်မၤတၢ်တခါအံၤန့ၣ် ယအဲၣ်ဒိးဟဲတဲဒီပုၢ်ဝဲၢ်သ့ၣ်တဖၣ်လၢ အ target ဝဲဒၣ်တၢ်တခါအံၤ ဘၣ်ဃးဒီးလၢ အဝဲဒၣ်ပှၤ immigration ဒီး illegal သ့ၣ်တဖၣ်န့ၣ်န့ၣ် ဘၣ်မနုၤအဃိသတးလၢအ target ဝဲဒၣ်လဲၣ်န့ၣ် အအဲၣ်ဒိးဝဲဒၣ်လၢကီၢ်အမဲရကၤထံဖိကီၢ်ဖိသ့ၣ်တဖၣ်န့ၣ် အ safer ပနၢ်ပၢၢ်လီၤ. ပှၤကညီလၢအဝဲဒၣ်တဟဲလီၤလၢ legal တဘၣ်နာ်က့န့ၣ် ပထံၣ်ဘၣ်လၢအမၤတၢ်မၤဆူၣ်ဆူၣ် ဟဲသူၣ်ထီၣ် အဝဲဟဲသူၣ်ထီၣ်တၢ်အိၣ်မူလၢကီၢ်အမဲရကၤလၢကဒိးန့ၢ်ဘၣ်တၢ်ခွဲးတၢ်ယာ် ဒ်သိးဒီးပှၤလီၤ. မ့မ့ၢ်ကဲသိးဒီးလၢပဝဲ as a refugees တဂၤန့ၣ် ပကွၢ်န့ၣ် ပဒိသူၣ်ဒိသးဘျီန့ၣ် ပတထံၣ်လၢအဝဲသ့ၣ်တၢ်ကမၣ်အိၣ်လၢ ဟဲလီၤလၢထံလီၢ် ပှၤထံပှၤကီၢ်လၢ အဝဲဒၣ်တဘၣ်တၢ်သိၣ်တၢ်သီဘၣ်နာ်က့န့ၣ် ပတထံၣ်ကမၣ်အဝဲသ့ၣ်ထဲန့ၣ်ညါဘၣ်မ့ၢ်နီၤ. ဘၣ်မတၤဒ်အဃိသတးလဲၣ် ပဝဲဒၣ်န့ၣ် ပ relate to them လၢတၢ်ဂ့ၢ်မနုၤလဲၣ်န့ၣ် အဝဲသ့ၣ်ထံကီၢ်နာ်က့ ထံကီၢ်လၢအဖှီၣ်သံယာ်ဂီၤဒိၣ်မးန့ၣ် ကီၢ်ပယီၤန့ၣ် အိၣ်ဒီဒူၣ်ဒံး. သုဆိကမိၣ်န့ၣ်ကီၢ်ပယီၤန့ၣ် အဖှီၣ်ကတၢၢ်ဧါ, အတဖှီၣ်ကတၢၢ်ဘၣ်. အဃိသတးန့ၣ် ယအဲၣ်ဒိးဟဲတဲဝဲဒၣ်လိၤလိၤတခါဘၣ်ဃးဒီးလၢ us ဝဲဒၣ်တၢ်ကိၣ်လိၣ် ယံၤကဲကိၣ်လိၣ်သ့ၣ်တဖၣ်အံၤန့ၣ် ဟဲလီၤဝဲဒၣ်လၢတဘျီညါအံၤန့ၣ် စးထီၣ်လၢအဝဲဒၣ်ကီၢ်ခိၣ်အမဲရကၤထီၣ်ဝဲဒၣ်ဝံၤအလီၢ်ခံန့ၣ် အဝဲသ့ၣ်န့ၣ် နီၣ်ဂံၢ်တၢန့ၣ် အဝဲသ့ၣ်မၤဝဲဒၣ်တၢ်မနုၤလဲၣ်. ဘျီဒုန့ၣ် အဝဲသ့ၣ်ထီၣ်ဝဲဒၣ် အဝဲဒၣ်ကီၢ်ခိၣ်ဝံၤ အဝဲသ့ၣ် အဝဲထီၣ်ဒၣ်ကီၢ်ခိၣ်အံၤန့ၣ် နီၣ်ဂံၢ်တၢန့ၣ် အဝဲသ့ၣ်ကွၢ်ဝဲဒၣ်ကျိၣ်စ့အတၢ်ဟးထီၣ်သ့ၣ်တဖၣ်န့ၣ် အါတလၢ ဘျီဒုန့ၣ် အဝဲဒၣ် အဝဲသ့ၣ်ဂုာ်ကျဲးစၢး ကဲသိးဒီးလၢကဂုာ်ကျဲးစၢးမၤလီၤစှၤဝဲဒၣ်တၢ်လၢာ်ဘူၣ်လၢာ်စ့ၤလၢအမ့ၢ်ဝဲဒၣ် ပှၤကညီလၢဒိးန့ၢ်ဘၣ်ဝဲဒၣ် တၢ်ဆီၣ်ထွဲမၤစၢၤလၢ state သ့ၣ်တဖၣ်န့ၣ် တနီၤနီၤန့ၣ် over တလၢ ဘၣ်တနီၤနီၤန့ၣ် take advantage ဟံးန့ၢ်ဝဲဒၣ်တၢ်ခွဲးတၢ်ယာ် အဝဲဒၣ်အါတလၢယဲန့ၣ် အိၣ်က့ၤအဃိသတးန့ၣ် ဖဲလၢကီၢ်ခိၣ်အမဲရကၤထီၣ်ဝဲဒၣ်အဆၢကတီၢ်အံၤန့ၣ် အဝဲသ့ၣ် အဝဲဒၣ် အဝဲဒၣ်ကီၢ်ခိၣ်အဝဲထီၣ်ဝဲဒၣ်အံၤန့ၣ် အဝဲသ့ၣ်ကွၢ်ဒၣ်လၢပှၤကျိၣ်ပှၤ အဝဲဒၣ်စ့ဟးထီၣ်သ့ၣ်တဖၣ်န့ၣ် အါန့ၢ်မးန့ၣ်လၢအကြၢးဟးထီၣ်မ့ၢ်နီၤ. အဃိန့ၣ် အဝဲသ့ၣ်ပျဲလီၤဝဲဒၣ် us န့ၣ်လၢတၢ်ဂ့ၢ်ဝဲန့ၣ် အဘၣ်လဲၣ်န့ၣ် ခီဖျိလၢအဝဲသ့ၣ်မၤဃံးထီၣ်ဝဲဒၣ်န့ၣ် ဒ်သိးဒီးလၢ ပှၤ အဝဲဒၣ်ပှၤအမဲရကၤကီၢ်အံၤန့ၣ် ကအိၣ်ဒီး တၢ်လၢာ်ဘူၣ်လၢာ်စ့ၤ လီၤကလီၤစှၤဒီးပှၤကနိးထဲးလီၤစှၤအဂီၢ်န့ၣ် အဝဲသ့ၣ်ဂုာ်ကျဲးစၢးမၤဝဲဒၣ်ခီဒ်န့ၣ် ပကွၢ်ပထံၣ်လၢအဝဲကဲဒၣ် positive လီၤ. တမံၤဂ့ၤတမံၤဂ့ၤန့ၣ် အဝဲဒၣ်လၢကီၢ်တဘ့ၣ်အံၤအပူၤခီဒ်န့ၣ် အဝဲအဲၣ်ဒိးဒၣ်လၢပှၤကိးဂၤဒဲးန့ၣ် legal မ့ၢ်မၤတၢ်ကမၣ်န့ၣ် ဒ်သိးဒီးလၢအဝဲသ့ၣ် track ဝဲဒၣ်ကန့ၢ် ဒ်သိးဒီးလၢအဝဲသ့ၣ်က လူၤဝဲဒၣ်ကန့ၢ် အဃိသတးန့ၣ် အဝဲကဲဒၣ်တၢ်အမၤလၢအဂ့ၤတခါလီၤ. တၢ်မ့ၢ်သးလၢ us ဟဲလီၤဖီၣ်ဆူၣ်လၢဟးထုးထီၣ်ပှၤကညီလၢကါပူၤသ့ၣ်မတၤဒုတၢ်ဒုန့ၣ်ဒု အဝဲန့ၣ်ဒု အတဘၣ်တၢ်သိၣ်တၢ်သီလၢၤဘၣ်မ့ၢ်နီၤ. အဝဲကဲဒၣ်ကဲထီၣ်ဂ့ၤလၢတၢ်မၤဆူၣ်မၤစီးတၢ်တခါန့ၣ်ဒု အဖးလိၣ်ညါ အတကြၢးလၢၤဘၣ်မ့ၢ်နီၤ. တၢ်မ့ၢ်သးယအဲၣ်ဒိးဟဲတဲဒၣ်တနံၤညါအံၤလိၤလိၤန့ၣ် လၢဘၣ်ဃးဒီးဝဲဒၣ်လၢ တၢ်လၢအဝဲသ့ၣ် focus ဝဲဒၣ်န့ၣ် အဝဲသ့ၣ်ကဟဲလီၤဖီၣ်ဝဲဒၣ် ပှၤကညီလၢအိၣ်ဒီး criminal record ပှၤကညီတနီၤနီၤန့ၣ် ဟဲလၢ legal ဘၣ်ဆၣ်သနာ်က့ အအိၣ်ဒီး criminal record ပမ့ၢ်ပထံၣ်ဘၣ်လၢအမိၢ်ပှၢ်အကစၢ်လီၤ. တဘျီတခီၣ်ပ community မ့ၢ်ဂ့ၤ ပပုၢ်ပဝဲၢ်ဒၣ်လဲာ်န့ၣ် ပာ်လၢပှၤကျါသ့ၣ်အိၣ်က့ၤလီၤ. လၢတၢ်ဂ့ၢ်မတၤဒ်လဲၣ်န့ၣ် အဝဲဒၣ်လၢတၢ်ဂ့ၢ်မတၤဒ်လဲၣ်န့ၣ် အဝဲသ့ၣ်န့ၣ် လဲၤ မၤတၢ်မၤတမုာ်ဘၣ်, တီၢ်ဖိတီၢ်မါအီကသံၣ်မူၤဘှီး, မ့ၢ်ဘျီဒုဒီးဟးအီၣ်ဟုၣ်တၢ်အဝဲဒၣ်တၢ်, လဲၤနုာ်လီၤလၢဆိပူၤဟးက့ၤထီၣ် လဲၤနုာ်လီၤလၢဆိပူၤဟးက့ၤထီၣ်, မ့မ့ၢ်ဒ်န့ၣ်ခီဒုန့ၣ် ပအဲၣ်ဒိးတဲလၢ ပှၤမတၤတဂၤလၢကသးအိၣ်တူၢ်လိာ်နၤလၢပှၤကီၢ်လဲၣ်မ့ၢ်နီၤ, တၢ်တခါန့ၣ်န့ၣ် ခဲခဲပှၤကညီဖိအါဒံအါဂၤလၢအိၣ်လၢ criminal record သ့ၣ်တဖၣ်န့ၣ်န့ၣ် ပှၤဖီၣ်န့ၢ်ဝဲဒၣ်ဒီဒူၣ်လံ, ပှၤလဲၤပာ်လၢ Texas ထံဆၢကီၢ်ဆၢလံ လၢပှၤကက့ၤဆှၢဝဲဒၣ်အဂီၢ်, တၢ်မ့ၢ်သးပှၤကညီလၢ criminal record တအိၣ်ဘၣ် တၢ်ကမၣ်တအိၣ်ဘၣ်တဒူၣ်န့ၣ်ဒုးလၢအကဘၣ်ပျံၤတၢ်တအိၣ်ဘၣ်မ့ၢ်နီၤ, တၢ်မ့ၢ်သးပှၤကညီတနီၤနီၤဒုးအကဘၣ်ပျံၤဝဲဒၣ် ခီဖျိလၢလံၣ်အီၣ်လီဝဲဒၣ် food stamp, ခီဖျိလၢလံၣ်အီၣ်လီဝဲဒၣ် disability, ခီဖျိလၢအဝဲသ့ၣ် ဟံၣ်တဖျၢၣ်န့ၣ် ပှၤကညီအိၣ်ယဲၢ်ဂၤ food stamp ယဲၢ်ဘ့ၣ်, ပှၤကညီအိၣ်ခံ, ပှၤကညီအိၣ်သၢဒူၣ် food stamp ဒ်န့ၣ် တစးဘ့ၣ်ဘၣ်. မ့မ့ၢ်ကဲန့ၣ်ခီဒုးန့ၣ် အခီပညီန့ၣ် အဝဲသ့ၣ်အီၣ်ဝဲဒၣ် က့ထဲးသ့ၣ်တဖၣ်န့ၣ်န့ၣ် အဃိသတးန့ၣ် ဘၣ်ဃးဒီး အဝဲဒၣ် ICE တခါအံၤန့ၣ် အဝဲသ့ၣ် target ဝဲဒၣ်တၢ်သ့ၣ်တဖၣ်န့ၣ်မ့ၢ်နီၤ. အဝဲအဃိန့ၣ် ယၤဒုးယတစဲးဘၣ် ဘၣ်ဃးဒီးလၢတၢ်မၤဆူၣ်မၤစီၤ တၢ်မ့ၢ်သးယအဲၣ်ဒိးဒုးသ့ၣ်ညါဝဲဒၣ် နသုကြၢးသ့ၣ်ညါတၢ်မ့ၢ်နီၤ. အဘၣ်လဲၣ်န့ၣ် ပသူဝဲဒၣ်တၢ်ခွဲးတၢ်ယာ် အမ့ၢ် over ဘျီဒုန့ၣ် အဝဲက့ၤဘၣ်ဒိဘၣ်ထံးက့ၤဝဲဒၣ်ပ community လၢတသူကမၣ်ဘၣ်ဝဲဒၣ်ဘၣ်. အဃိန့ၣ် ပအဲၣ်ဒိးလၢပှၤကညီဖိကိးဂၤဒဲး အိၣ်လၢယိၤကီၢ်ဂ့ၤ အိၣ်လၢကီၤလၤဝါကီၢ်ဂ့ၤ အိၣ်လၢထံကီၢ်တဘ့ၣ်တဘ့ၣ်ဂ့ၤ သုတသူကမၣ်ဘၣ်တၢ်ခွဲးတၢ်ယာ်တက့ၢ်. တၢ်မ့ၢ်သးနသု ပတဲဒိကဲသိးဒီးလၢဟဲ ပှၤကညီလၢအိၣ်လၢ criminal record န့ၣ် ပအဲၣ်ဒိးတဲလၢပှၤကညီလၢအသူတၢ်မူၤတၢ်ဘှီး လီၤလၢထီၣ်ပူၤချုးလီၤချုးလီၤ, ပှၤကညီလၢအိၣ်လၢ DUI တဘျီမ့တမ့ၢ်ဘၣ်ခံဘျီ, ပှၤကညီလၢ အဝဲဒၣ် အ case လၢအမ့ၢ်ဝဲဒၣ်ဘၣ်လဲၤထီၣ်ခိး, ဘၣ်လဲၤထီၣ်ခိးဒီး အဝဲဒၣ်တလဲၤထီၣ်ဘၣ် စံၣ်ပလဲၤသး ဘၣ်လီၤထံကဲတလီၤဘၣ်, အဝဲတမၤပိာ်ထွဲထံကီၢ်တၢ်သိၣ်တၢ်သီဘၣ်. ဝံၤဘျီဒုန့ၣ် ဖဲဖဲန့ၣ်န့ၣ် အဝဲဒၣ်ပှၤကညီလၢအဖီၣ်ဆူၣ်ဖီၣ်ကၠီၤဝဲဒၣ်ဖိဒံဖိသၣ်လၢသးနံၣ်တပှဲၤဘၣ်, ဒီးပှၤအီၣ်ဟုၣ်တၢ်သ့ၣ်တဖၣ်, ပှၤတီၢ်ဖိတီၢ်မါသ့ၣ်တဖၣ်, ပှၤသ့ၣ်တဖၣ်န့ၣ်ဒုး ပှၤတအဲၣ်ဒိးပာ်လၢပှၤကီၢ်ဘၣ်မ့ၢ်နီၤ. အဃိသတးန့ၣ် အဝဲသ့ၣ် target ဝဲဒၣ်တၢ်သ့ၣ်တဖၣ်န့ၣ်လီၤ. ဒီးတကးဒံးဘၣ်န့ၣ် ခဲခဲန့ၣ် အဝဲသ့ၣ် target ဝဲဒၣ်ပှၤကညီလၢဟဲလၢ visa, ဟဲလၢ visa အ visa လၢာ်လံ ဟဲလၢဟဲဟးလီၤတက့ၤဘၣ်. အိၣ်တ့ၢ်ဖဲအံၤ ဖံးမၤကဒါတၢ်ဖဲအံၤ ဘၣ်ဆၣ်သနာ်က့အလဲၤအလဲၣ်လၢ အတၢ်ကမၣ်မ့ၢ်အိၣ်န့ၣ် ပှၤ track အီၤတန့ၢ်ဘၣ် ပှၤ target ဝဲဒၣ်ပှၤသ့ၣ်တဖၣ်န့ၣ်. ဒီးအဝဲသ့ၣ် target ဝဲဒၣ်ပှၤကညီလၢအဝဲဒၣ်တခါန့ၣ်န့ၣ် မ့ၢ်ဝဲဒၣ် refugee ပှၤကညီလၢ မ့ၢ်ပှၤကညီလၢအဝဲနီၣ်ဒၣ် ကါဘၣ်တဲာ် DUI န့ၣ် လၢပှၤအီသံး နအီသံးနနီၣ်ကါဘၣ်တဲာ်န့ၣ်မ့ၢ်နီၤ, တဘျီခံဘျီ နကါ insurance တအိၣ်ဘၣ်, နနီၣ်ကါလၢ insurance တအိၣ်ဘၣ် နဟးနီၣ်ပျီယီၤတၢ်ကဲန့ၣ် အဝဲသ့ၣ် target ဝဲဒၣ်တၢ်သ့ၣ်တဖၣ်န့ၣ်. တဘျီတခီၣ်န့ၣ် ပှၤကညီတဲလၢ criminal criminal လီၤ ဘၣ်ဆၣ်သနာ်က့ အတနၢ်ပၢၢ်ဝဲဒၣ်ဘၣ် လၢ criminal န့ၣ်မ့ၢ်တၢ်မနုၤလဲၣ်. အဃိန့ၣ် ဖဲစ့ပၠးက့ၤသုလၢတၢ်တဟါညါဒ်သိးသုကနၢ်ပၢၢ်. အဃိသတးန့ၣ် လၢလီၢ်ခံကတၢၢ်တခါန့ၣ် ပှၤကညီလၢဟဲဝဲဒၣ် 2021 တုၤလၢ 2025 အဘၢၣ်စၢၤဟဲလၢ refugee status မ့ၢ်ဂ့ၤ, protection အဝဲဒၣ် status မ့ၢ်ဂ့ၤ, ပှၤသ့ၣ်တဖၣ်န့ၣ်ခီဒ်န့ၣ် ပှၤကက့ၤ review ကဒါဝဲဒၣ်အ case ခဲလၢာ်ခဲဆ့လီၤ. အ green card အိၣ်ဂ့ၤ အ green card န့ၢ်ဂ့ၤတန့ၢ်ဂ့ၤန့ၣ် ပှၤကက့ၤ review ကဒါဝဲဒၣ်. ဘၣ်မတၤဒ်အဃိသတးလဲၣ်န့ၣ် ပှၤကညီတနီၤနီၤန့ၣ် အဟဲတုၤလၢကီၢ်ချၢန့ၣ် အဝဲတဲဒၣ်လၢ အက့ၤလၢအကီၢ်တဘူၣ်လၢၤဘၣ် အကီၢ်န့ၣ် တၢ်ကီတၢ်ခဲအိၣ် အကီၢ်န့ၣ် ဘၣ်မတၤဒု ဘၣ်မတၤဒု ကဲအံၤကဲနုာ်ဘျီဒုန့ၣ် ဘၣ်ဆၣ်သနာ်က့ အဝဲသ့ၣ်ဟဲလံၣ်တၢ်လီၤ ဒ်သိးလၢကအိၣ်ဘၣ်လၢထံကီၢ်တဘ့ၣ်အံၤ အဝဲသ့ၣ် sink ဝဲဒၣ် အဝဲသ့ၣ် sink ဝဲဒၣ်အစးလံလၢအမ့ၢ်ဝဲဒၣ်က့ၤလၢ အဝဲသ့ၣ်သးသမူန့ၣ် အိၣ်လၢတၢ်ဘၣ်ယိၣ်သ့ၣ်တဖၣ်န့ၣ် တၢ်သ့ၣ်တဖၣ်န့ၣ်န့ၣ် ပှၤကက့ၤ review ကဒါဝဲဒၣ် အဘၣ်လဲၣ်န့ၣ် ယအဲၣ်ဒိးတဲပၠးဒၣ်ဒီပုၢ်ဝဲၢ်တနီၤလၢဟဲလၢ 2021 တုၤလၢ 2025 အဘၢၣ်စၢၤတၢ် 5 နံၣ်အတီၢ်ပူၤန့ၣ် တၢ် 5 နံၣ်အတီၢ်ပူၤ အညီလၢဟဲဝဲဒၣ်သ့ၣ်တဖၣ်န့ၣ် ကဘၣ်ပလီၢ်သး တၢ်လၢသုဖံးပာ်နီၤ I have DUI too, so you mean နမ့ၢ်အိၣ်ဒီး DUI ခံဘျီတဘျီဒု ခံဘျီမ့ၢ်ဝံၤလံ နထီၣ်ခိး နလီၤန တၢ်ဘူးတၢ်လဲခဲလၢာ်ခဲဆ့ clear ဒု ဘၣ်သ့ၣ်သ့ၣ်န့ၣ် န chance န့ၣ် အိၣ်ဒံး 40% နီၤ. မ့မ့ၢ်လၢနမ့ၢ်တလီၤပိာ်ထွဲတၢ်သိၣ်တၢ်သီ နတထီၣ်ခိးတုၤလၢအဝံၤအ clear ဘၣ်, ဒီးနအိၣ်ဒံးလၢ probation အဖီလာ်, နမ့ၢ်နအိၣ်လၢ probation အဖီလာ်လံ နမ့ၢ်အီသံးဒံး, ကဲသိးဒီးလၢမ့ၢ်ချုးထးဒံးနၤတဘျီဒံးဒုဝဲန့ၣ်ဒု, အဝဲန့ၣ်န့ၣ်အိၣ်ဒၣ်လၢ record ပူၤလီၤမ့ၢ်နီၤ. တၢ်တခါန့ၣ် အဃိန့ၣ် ယအဲၣ်ဒိးတဲလၢဘၣ်ဃးဒီးလၢ refugee status ယဲသိးဒီးလၢနီၢ်ဖဲလၢ Minnesota အဖိ 5 လါတဂၤန့ၣ် တၢ်ဂ့ၢ်လၢဒ့ဖိတဂၤလၢယတဲဖျါထီၣ်န့ၣ်နီၤ. ခဲခဲအံၤန့ၣ် ဒ့ဖိတဂၤန့ၣ် အိၣ်လၢ Texas Houston အဝဲအိၣ်ခိးတၢ်ခိးလၢ အကဘၣ် interview အသးလၢ immigration ဒံး အမ့ၢ်ဒိးစဲး အဝဲ interview သးမ့ၢ်ဖျိန့ၣ် အဟဲက့ၤဘၣ်လီၤ. အ interview သးမ့ၢ်တဖျိဘၣ်န့ၣ် ဝဲန့ၣ် sorry လီၤ. ကဘၣ်လဲၤလၢ Texas ထံဆၢကီၢ်ဆၢဒီး အဝဲန့ၣ်အိၣ်ခိးလၢပှၤကဘၣ် deportation အဝဲသ့ၣ်လီၤမ့ၢ်နီၤ. ဒ်ယွၤန့ၣ် ဒ်ယွၤန့ၣ် ပှၤကညီလၢနီၣ်ကါ အီသံးနီၣ်ကါဘၣ်တဲာ်တဒူၣ်န့ၣ်, ပှၤကညီလၢအီသံးနီၣ်ကါဘၣ်တဲာ်တဒူၣ်န့ၣ် ဒ်ယွၤန့ၣ်နီၤ. ဝံၤလီၤဒ်န့ၣ် အဝဲဒၣ်ဘၣ်ဃးဒီးပှၤသ့ၣ်တဖၣ်န့ၣ်ခီဒုန့ၣ် ယအဲၣ်ဒိးတဲဒၣ်ပှၤကညီကိးဂၤဒဲးလီၤ. လၢပှၤကညီဟဲလၢ 2021 တုၤလၢ 2025 အဘၢၣ်စၢၤသ့ၣ်တဖၣ်န့ၣ်, တၢ်လၢနသုဟဲ interview ပာ်လၢ OPE တၢ်သံဒီးသံကွၢ်သ့ၣ်တဖၣ်န့ၣ် သုကဘၣ်တိၢ်နီၣ်ဃာ်, သုကဘၣ်တိၢ်နီၣ်ဃာ် ဘၣ်မတၤဒ်အဃိသတးလဲၣ်န့ၣ် တၢ်သ့ၣ်တဖၣ်န့ၣ် အအိၣ်လၢ immigration paper ပူၤ အိၣ်လၢ IOM အိၣ်လၢအဝဲဒၣ် UN ခဲလၢာ်ခဲဆ့လီၤ. အဝဲသ့ၣ်ကက့ၤသံကွၢ်ကဒါနၤ တၢ်သံကွၢ်ဒ်သိးဒီးလၢအသံကွၢ်ပာ်နသုလၢန့ၣ်လီၤ. တၢ်မ့ၢ်သး နသုမ့ၢ်တဲလၢသုဘၣ်သးဟဲလၢကီၢ်အမဲရကၤအံၤန့ၣ် လၢတၢ်ဂ့ၢ်မတၤဒ်လဲၣ်. ပှၤကညီတနီၤနီၤန့ၣ် ကတဲဝဲဒၣ်လၢ အဝဲဒၣ်ပဟဲပဘၣ်သးဟဲန့ၣ် ခီဖျိလၢ ပဘၣ်စံၣ်ပယီၤသုးမီၤစိရိၤအတၢ်မၤအၢမၤသီ, တနီၤနီၤခီဒ်န့ၣ် တဲလၢပဘၣ်ပျံၤလီၤပသး ပအိၣ်လၢဒိၣ်ခါသဲး ပအိၣ်လၢဒဲကဝီၤအပူၤအဃိန့ၣ် ပဝဲဒၣ်ဟၢတၢ်ကီတၢ်ခဲဘၣ်ပှၤကဲကဲန့ၣ် ပပျံၤလီၤပကစၢ်သးအဃိန့ၣ် ပဟဲ, ဒီးတုၤလၢပှၤမ့ၢ် interview ကဒါနသုလၢ ဖဲအံၤနာ်က့န့ၣ် တၢ်သံကွၢ်န့ၣ်တဖျၢၣ်ဃီတခါဃီ, ဘၣ်ဆၣ်သနာ်က့န့ၣ် တၢ်စံးဆၢနာ်က့ကဘၣ်မ့ၢ်တခါဃီ. နတၢ်စံးဆၢမ့ၢ်လွဲလံန့ၣ် နၤန့ၣ်နဖျါဒၣ်ပှၤကညီလၢလံၣ်အီၣ်တၢ်လီအီၣ်တၢ်လံအဃိန့ၣ် automatic လီၤ. ကဲကဲန့ၣ် အခီပညီန့ၣ် ခဲခဲအံၤ ပှၤကညီဒ့ဖိဖဲလၢ ပှၤဖီၣ်တၢ်ဖဲ Minnesota တဂၤဖဲလၢဟဲဝဲဒၣ် 2023 ဒီးနီတဂၤနာ်က့ ဟဲဝဲဒၣ် 2024 ခံဂၤလၢာ်န့ၣ် အဝဲအိၣ်လၢ Houston, အဝဲသ့ၣ်အိၣ်ဝဲဒၣ်လၢ Houston အဝဲဒၣ် အဆၢကတီၢ်န့ၣ် ခဲခဲအံၤန့ၣ် အဝဲသ့ၣ်အိၣ်ခိးဒၣ်လၢပှၤကဘၣ် interview အဝဲသ့ၣ်လီၤ. ဒ့ဖိတဂၤန့ၣ် တနံၤညါအဝဲတဲဘၣ်တၢ်လၢအနီၢ်န့ၣ် အတဲဝဲဒၣ်လၢ ပှၤကညီအပိာ်ခွါလီၤ. တမ့ၢ်အပိာ်မုၣ်တကပၤဘၣ် အီၤဒ်ဝဲအိၣ်လၢအပိာ်ခွါတကပၤအဃိန့ၣ် ပှၤကညီဖိလဲၣ်လဲၣ်န့ၣ် အိၣ်အဂၤ 20 ဖျၢၣ်ညါလီၤအီၤဖဲန့ၣ် လၢအိၣ်ခိးဒီး interview န့ၣ် အဃိန့ၣ် ယအဲၣ်ဒိးလၢပှၤကညီဖိလၢ ပှၤတဖီၣ်ဒံးဘၣ်မ့ၢ်ဂ့ၤ, ပှၤကဖီၣ်အိၣ်လၢပှၤစရီပူၤသ့ၣ်တဖၣ်မ့ၢ်ဂ့ၤန့ၣ် ဝံသးစူၤ တၢ်လၢသုဖံးပာ် တၢ်လီၢ်တၢ်ကျဲဖဲလဲၣ်န့ၣ် တိၢ်နီၣ်ဃာ်, သုဖံးဃာ်ဒ်လဲၣ်, သုဝဲဒၣ်ဒ်လဲၣ်, သုကတဲလၢ သ့ၣ်ညါလဲၣ်. ဝဲပသးပှၢ်ယဲအံၤ ပတနီၣ်ဘၣ်တၢ်ဘၣ်. No English. နမၤကဲန့ၣ်တန့ၢ်ဘၣ်နီၤ. ဝဲအံၤန့ၣ် ဘၣ်မတၤဒ်အဃိသတးလဲၣ် တမ့ၢ်တၢ်ဂဲၤလိာ်ကွဲဘၣ်. န interpreter နာ်က့န့ၣ် ယကတဲသုနီၤ ဝဲဒၣ်ပကဲဘၣ် interpreter လၢ court က့ၤ, ပကဲဘၣ် interpreter လၢတၢ်ဆါဟံၣ်က့ၤ. တၢ်လၢ court interpreter နီၤ တရားရုံးဥပဒေ တရားရုံး interpreter န့ၣ် is different. လၢအဝဲဒၣ် medical တကပၤန့ၣ် different. အဃိသတးန့ၣ် ကဲသိးဒီးလၢအဝဲဒၣ်ဟု တရားရုံးသ့ၣ်န့ၣ်န့ၣ် you cannot give them advice at all. နဟ့ၣ်အီၤတၢ်ဟ့ၣ်ကူၣ်ဟ့ၣ်ဖးလၢပှၤတန့ၢ်ဘၣ်. ပှၤသံကွၢ်တဖျၢၣ်တဖျၢၣ်န့ၣ် နကဘၣ် interpret တဖျၢၣ်တဖျၢၣ်အခီပညီလီၤ. နသုတဘၣ်ဆိကမိၣ်လၢ interpreter ဒုးအမ့ၢ်ကိးန့ၢ်ယၤဒုး ယမၢယဖိဒိၣ်မုၣ်ဂၤန့ၣ် မၤစၢၤယၤသ့လီၤ, ယမၢယနီၢ်တဂၤန့ၣ် တဲန့ၢ်ယၤန့ၣ်လီၤ. No. ဘၣ်ဃးဒီး immigration တခါအံၤ ဘၣ်ဃးဒီးလၢ court န့ၣ် nobody can give you advice at all. They have to interpret word to word. So remember, အဝဲသ့ၣ်ကဘၣ် interpret ဝဲဒၣ် လံာ်မသၣ်ဖျၢၣ်တဖျၢၣ်ဒီးတဖျၢၣ်န့ၣ် exactly လီၤ. အ cover နၤတန့ၢ်ဘၣ်. အကဟ့ၣ်နၤလၢ မုၢ်ဂၤနဘၣ်တဲကဲအံၤကဲအံၤ, နပတဲဒီးနမ့ၢ်တဲလၢ ဖိဒိၣ်မုၣ် တဲန့ၢ်မုၢ်ဂၤကံ interpreter တဂၤန့ၣ် နာ်က့ကဘၣ်လဲၤတဲဆၢကဒါဝဲဒၣ်ပှၤကညီလၢ interview ဂၤန့ၣ်လၢ ဒ်သိးဒီးနတဲလၢ ဖိဒိၣ်မုၣ် တဲန့ၢ်မုၢ်ဂၤဒ်အံၤလီၤ. အဆ့အတၢ်ကတိၤတဘူၣ်ဘၣ်, နဘၣ်သးသ့ၣ်ညါ. ထီဘိန့ၣ် ပှၤအဲၣ်ဒိးလၢတၢ်မ့ၢ်တၢ်တီအဃိသတးန့ၣ် တဘျီတခီၣ်န့ၣ် ပှၤပာ်ဃာ်လၢ camera န့ၣ် ပှၤပာ်ဃာ်လၢ camera အဃိသတးန့ၣ် သုဆိကမိၣ်န့ၣ် interpreter နာ်က့ အကဂဲၤဆၢထၢၣ်န့ၢ်သု, အကတဲဘျံးန့ၢ်သု, အကဘူၣ်ဧါ. Interpreter လၢအိၣ်ဒီးအဝဲထီၣ်ဘၣ် training, interpreter လၢအဝဲအိၣ်ဒီး interpreter license န့ၣ် တၢ်သိၣ်တၢ်သီဝဲသ့ၣ်ညါဝဲဒၣ်လီၤ. အဃိန့ၣ် အမၤဝဲတဘူၣ်ဘၣ်. သုကဘၣ်နၢ်ပၢၢ်အီၤ, သုကဘၣ်အဝဲဒၣ်တဲဒၣ်လၢသုကြၢးတဲ. ပှၤမ့ၢ်တဲသု, Do you speak English? No English. What's your name? No English. Are you citizen? No English. မ့မ့ၢ်ဒ်န့ၣ်ခီဒ်န့ၣ် interpreter တဂၤန့ၣ်နာ်က့န့ၣ် အကဘၣ်တဲနၤဒ်သိးဒီးနကစၢ်တဲလီၤ. အဃိသတးန့ၣ် ပလီၢ်သုသး, တ တၢ်လၢ interpreter န့ၣ် အ interpret န့ၢ်နၤ သ့ထဲလၢ တၢ်လၢနတဲလီၤ. မ့မ့ၢ်လၢယၤယံၤလဲၣ် interpreter န့ၢ်နၤ တၢ်လၢ အဝဲဒၣ်ပကတဲလဲၣ် တၢ်ဆါဟံၣ် တၢ်ဆါဟံၣ် clinic တနီၤနီၤန့ၣ် အ hire ဝဲဒၣ် professional interpreter. Clinic တနီၤနီၤန့ၣ် ခီဖျိလၢ limitation of the professional interpreter အဃိသတးန့ၣ် အကသူဝဲဒၣ်ယဲသိးဒီးပှၤမ့ၢ်ဂ့ၤ နါမ့ၢ်ဂ့ၤ ယဲသိးဒီးလၢ ပတဲဒၣ်အံၤန့ၣ်န့ၣ် any word လံာ်မတၢ်ဖျၢၣ်လၢပကနၣ်မ့ၢ်တသ့ဘၣ် ပက့ၤသံကွၢ်ကဒါ doctor လၢ နက့ၤ နရှင်းပြဘၣ်ယၤ လံာ်မတၢ်ဖျၢၣ်တဖျၢၣ်အံၤလၢအဃၣ်ဃၢၤတဖျၢၣ်န့ၣ်ဧါ ယဲသိးယကနၢ်ပၢၢ်န့ၣ် အမၤန့ၢ်နၤ. မ့မ့ၢ်လၢ court ပူၤန့ၣ် တဘျီတခီၣ်န့ၣ် နမ့ၢ်က့ၤသံကွၢ်ကဒါတၢ်တဝီခံဝီ ပှၤတဟံးနၤလၢၤဘၣ်. ပှၤတဟံးနၤလၢၤဘၣ်. အဃိသတးန့ၣ် ယအဲၣ်ဒိးတဲဝဲဒၣ်ပှၤကညီဖိသ့ၣ်တဖၣ်န့ၣ် I don't know, I don't know, သုတဘၣ်သိ I don't know ဘၣ်. သုမ့ၢ်လဲၤလၢန့ၣ်ဘျီဒုန့ၣ်န့ၣ် ပှၤ cover သုတန့ၢ်ဘၣ်. အဃိသတးန့ၣ် တၢ်လၢသုတဲပာ်သ့ၣ်တဖၣ်န့ၣ်န့ၣ် တိၢ်နီၣ်ဃာ် တၢ်လၢသုတဲပာ်န့ၣ် တိၢ်နီၣ်ဃာ်. ကဲသိးဒီးလၢသုတီၣ်ထီၣ်ဃာ်တၢ်ဖံး ဝဲဒၣ်သုကဟဲအဂီၢ် သုတဲလၢ okay ပဟဲဒၣ်န့ၣ် ကဲန့ၣ်ကဲန့ၣ် မတၤဒုကဲန့ၣ်ကဲန့ၣ် သုမ့ၢ်တဲတဒ်သိးဒီးလၢသုဟဲလၢ interview အဆၢကတီၢ်န့ၣ် သုတၢ်ကိၢ်တၢ်ဂီၤတအိၣ်ဘၣ်, ဒီးသုဘၣ်ပျံၤတၢ်တအိၣ်ဘၣ်. ယကလဲၤကဒါလၢအသီတခါ, ပှၤကညီဖိအါဒံအါဂၤန့ၣ် ပလီၢ်သုသးလၢ scammer phone, ပှၤမ့ၢ်ကိးသု phone လၢ scammer န့ၣ်နီၤ, ပှၤမ့ၢ်ကိးသု phone သုမ့ၢ်တသ့ၣ်ညါန့ၣ် ဖီၣ်တဂ့ၤ. အဘၣ်လဲၣ်န့ၣ် ပှၤဟးအီၣ်ဟုၣ်တၢ်ဝဲဆိ ပှၤတဲလၢသုဘျီန့ၣ် လၢခံန့ၣ် သုဘၣ်လဲၤထီၣ်ခိးလၢ အဝဲဒၣ် state အဂၤအိၣ်, နကွၢ်စၢ်ဒ့မုၣ်ဖိတဂၤ, ဒ့ဖိတဂၤအိၣ်လၢ Minnesota, အမံၤထီၣ်လဲၣ်အဝဲဒၣ် Montana န့ၣ် လၢအဝဲဒၣ် အဟးကွၢ်ပှၤဘၣ်, ဘၣ်န့ၣ် ပှၤအီၣ်ဟုၣ်လၢအံၤလၢန့ၣ်, အဝဲသ့ၣ်ဘၣ်လဲၤထီၣ် အဝဲတမၤတၢ်နီတမံၤဘၣ်နာ်က့ အဝဲဘၣ်လဲၤထီၣ်ခိးခီဖျိလၢအဖျါလၢအဝဲဟးလံၣ်အီၣ်တၢ်. အဃိန့ၣ် သုပလီၢ်သး သုမ့ၢ်တသ့ၣ်ညါပှၤ phone နီၣ်ဂံၢ်ဘၣ်န့ၣ်မ့ၢ်နီၤ တၢ်တခါန့ၣ် ထံၣ်လၢအဝဲဒၣ် comment ပူၤအဃိန့ၣ် တဲပၠးဘၣ်သု. ဒီးယအဲၣ်ဒိးဟဲတဲဝဲဒၣ်လၢသီတခါခီဒ်န့ၣ် ပှၤကညီလၢအမၤ citizen ဖဲမဟါကယတဲလၢပှၤကညီလၢဟးပှ့ၤ citizen, ယတဲဒၣ်န့ၣ် အဆူၣ်ဒုးအဆူၣ်တစဲးဖိ, ဘၣ်ဆၣ်သနာ်က့ ယတဲဒၣ်န့ၣ် ဟီဒ်န့ၣ် အဘၣ်လီၤ အဖျါတလၢ, ဘၣ်ဒ်န့ၣ် တမ့ၢ်လၢပှ့ၤယံၤဘၣ်. အခီပညီန့ၣ် ယဲသိးဒီးလၢ နငါ interpreter, interpreter လဲၤ interpreter န့ၢ်နၤ, ဘၣ်ဆၣ်သနာ်က့န့ၣ် တမ့ၢ်လၢနလံၣ်အီၣ်လီဘၣ်. အဝဲဒၣ်ခီဖျိလၢအလဲၤ interpret န့ၢ်နၤလီၤ. တမံၤဂ့ၤတမံၤဂ့ၤခီဒ်န့ၣ် ဘၣ်ဃးဒီးတၢ်သ့ၣ်တဖၣ်န့ၣ်န့ၣ် သုထံၣ်လၢဖုဖု Trump တဲလီၤဝဲဒၣ်လၢ social media အဖီခိၣ် လၢအ page ပူၤ လၢတၢ်ကစီၣ်အပူၤန့ၣ် ဖျါဝဲဒၣ်ပျီပျီရှဲရှဲလီၤ. ပှၤကညီလၢအတဲကလီၤဝါတဘၣ်န့ၣ် လဲၤန့ၢ် citizen ယဲလဲၣ်န့ၣ် အဝဲကသံကွၢ်ဝဲဒၣ်လီၤ. တမ့ၢ်လၢယတဲပျံၤသုဘၣ်, ယတဲဒၣ်အံၤဒ်သိးသုကသ့ၣ်ညါ. ယအဲၣ်ဒိးတဲသု, သုမ့ၢ်မၤတၢ်မ့ၢ်တၢ်တီန့ၣ် သုဘၣ်ပျံၤတၢ်အလီၢ်တအိၣ်ဘၣ်. သုမ့ၢ်တမၤတၢ်မ့ၢ်တၢ်တီဘၣ်ခီဒုဒီး သုဘၣ်ပျံၤတၢ်အလီၢ်ဝဲန့ၣ်လီၤ. ဘၣ်ဃးဒီးတၢ်ဂ့ၢ်လၢအဝဲဒၣ်သ့ၣ်တဖၣ်အံၤန့ၣ် ကဲသိးဒီးလၢပှၤကိးဂၤဒဲးက be aware ဟီလီၤ. တမ့ၢ်ပတဲပျံၤလိာ်သးဘၣ်နီၤ. ပတဲဒီးမုၢ်ဂၤတဂၤန့ၣ် နာ်က့န့ၣ် ဖဲလၢအမဲရကၤကီၢ်အပူၤန့ၣ် နမ့ၢ်အိၣ်အဝဲဒၣ် 15 နံၣ်ဆူဖီခိၣ်န့ၣ် နလဲၤဖျ့တ citizen လၢ interpreter န့ၣ် ယ state နာ်က့ အန့ၣ်လီၤ. အိၣ်လၢတၢ်သိၣ်တၢ်သီအပူၤအဃိန့ၣ် တလိၣ်လၢနဘၣ်ပှဲၤ 65 နံၣ်ဆူဖီခိၣ်မး နလဲၤဖျ့လၢ interpreter န့ၣ်ဘၣ်. နအိၣ် 15 နံၣ်မ့ၢ်ပှဲၤ, နအိၣ် 15 နံၣ်လၢကီၢ်အမဲရကၤပူၤမ့ၢ်ပှဲၤ, နအိၣ်အနံၣ် 50 ဆူဖီခိၣ်န့ၣ် နလဲၤဖျ့လၢ interpreter န့ၣ်လီၤ. အဝဲန့ၣ်ခီဒ်န့ၣ် အိၣ်လၢလံာ်ပူၤလံ. အဃိန့ၣ် ဘၣ်ဆၣ်သနာ်က့န့ၣ် သုကဘၣ်တိၢ်နီၣ်ဃာ် လၢသုလဲၤဖျ့ citizen, သုလဲၤဖျ့ citizen န့ၣ် သုဘၣ်ဖျ့လီၤဝဲဒၣ် I-40 ဘၣ်ဟါ, ယဲလၢ I-400 မ့ၢ်ဧါ, N-400 မ့ၢ်ဧါ, အဝဲဒၣ် form တခါန့ၣ် နဘၣ်တမၤတၢ်မၤလၢ immigration office ဘၣ်ဖးယံာ်လံဘျီ ပတနီၣ်ဘၣ်လၢၤဘၣ်မး. အဝဲဒၣ် form တဘ့ၣ်န့ၣ် N-400 I think န့ၣ် form တဘ့ၣ်န့ၣ်အပူၤန့ၣ် နသုဖျ့လီၤသုတၢ်ဂ့ၢ်တၢ်ကျိၤ လၢသုတီၣ်ထီၣ် citizen န့ၣ် တၢ်ဂ့ၢ်တၢ်ကျိၤမတၤဒ်လဲၣ်. ဝဲဒၣ်ကဲသိးဒီးပှၤန့ၣ် ပလဲၤတီၣ်ထီၣ် citizen လၢညါခါန့ၣ် ပှၤဖျ့န့ၢ်ပှၤဝံၤန့ၣ် ပှၤဟ့ၣ်ပှၤအ copy. သုတၢ်တခါန့ၣ် အ copy အိၣ်ဒံးဧါ. အ copy မ့ၢ်အိၣ်န့ၣ် က့ၤ review ကဒါ. ပှၤသးပှၢ်တနီၤနီၤန့ၣ် တမ့ၢ်အလံၣ်အီၣ်တၢ်ဘၣ်, တနီၤနီၤန့ၣ် အသးပ့ၤနီၣ်တၢ်. အဃိန့ၣ် က့ၤ review ကဒါသု application လၢသုတီၣ်ထီၣ်န့ၣ် သုတီၣ်ထီၣ်န့ၣ် သုတဲမနုၤလဲၣ်, သုဖျ့ပာ်ဒ်လဲၣ်, သုကဘၣ်နီၣ်ဘၣ် သုကဘၣ်နီၣ်ဘၣ်. ဒ်န့ၣ်မး နသုတဲကလီၤဝါဘၣ်ဂ့ၤတဘၣ်ဂ့ၤ ပှၤမ့ၢ် provide န့ၢ်ဝဲဒၣ်နသု interpreter န့ၣ် ကဲသိးသုစံးဆၢတၢ်ကဘၣ် မ့မ့ၢ်လၢပှၤကညီလၢတီၣ်ထီၣ်ဝဲဒၣ် အဝဲဒၣ် citizen လၢဘၣ်ဃးဒီးလၢတၢ်အိၣ်ဆူၣ်အိၣ်ချ့တဂ့ၤဘၣ်အဃိ တီၣ်ထီၣ်ခီဒ်န့ၣ် ဘၣ်တၢ်ကိးဝဲဒၣ် form တခါန့ၣ်မံၤလၢ N648 မ့မ့ၢ်လၢပှၤကညီ regular အဝဲဒၣ်ဂ့ၤဂ့ၤဝါဝါကဲသိးဒီးပှၤမ့ၢ်နီၤ, ပဘၣ်တဲလိာ်သးလၢပဂ့ၤပဝါပတဟးဂီၤဘၣ်အဃိန့ၣ်, အဂ့ၤဂ့ၤဝါဝါကဲသိးဒီးပှၤအဃိန့ၣ် အဝဲဒၣ်ပ form တခါန့ၣ် ဘၣ်တၢ်ကိးလၢ N400, နသု N400 န့ၣ် သုဖျ့ၣ်အဆၢကတီၢ်န့ၣ် သုဖျ့ၣ်လီၤပာ်တၢ်ဂ့ၢ်မတၤဒ်လဲၣ်, သုကဘၣ်နီၣ်ဘၣ် ဝံၤန့ၣ် မ့ၢ်ဘၣ်ဃးဒီးပှၤကညီလၢတီၣ်ထီၣ်လၢ တၢ်အိၣ်ဆူၣ်အိၣ်ချ့တဂ့ၤဘၣ်, အ mental problem, ဘီန့ၣ် အသးပ့ၤနီၣ်တၢ်, doctor sign န့ၢ်အဝဲသ့ၣ်သ့ၣ်တဖၣ်န့ၣ်န့ၣ် N648 form တခါန့ၣ်န့ၣ် သုကဘၣ်နီၣ်ဘၣ်, သုတီၣ်ထီၣ်ခါန့ၣ် သုတီၣ်ထီၣ်လၢသုတၢ်ဆူးတၢ်ဆါတၢ်ဂ့ၢ်တၢ်ကျိၤမတၤဒ်လဲၣ်, လၢအထုးဃ့ၢ်သုလၢသုဖျ့ၣ် citizen လၢသုကစၢ်တန့ၢ်ဘၣ် သုလိၣ်ဘၣ်လၢ doctor sign ညါန့ၣ် တၢ်ဂ့ၢ်တၢ်ကျိၤမတၤလဲၣ်, သုတီၣ်ထီၣ်ဃာ်ဒ်လဲၣ် က့ၤ review အဘၣ်လဲၣ်န့ၣ်, တၢ်သ့ၣ်တဖၣ်န့ၣ်န့ၣ် ပှၤမ့ၢ်တဲ okay လၢ citizen, I have a question for you. ပှၤကစးထီၣ်သံကွၢ်နၤ, နန့ၢ် citizen လၢကျဲဒ်လဲၣ်. နမ့ၢ်တဲလၢယန့ၢ် citizen ခီဖျိလၢ ယအိၣ်ဒီးယတၢ်အိၣ်ဆူၣ်အိၣ်ချ့တဂ့ၤဘၣ်, အဝဲဒၣ်မတၤဒုတမံၤတမံၤန့ၣ် နတၢ်အိၣ်ဆူၣ်အိၣ်ချ့မတၤဒုတဂ့ၤဘၣ်တခါလၢ အထုးဃ့ၢ်နၤလၢနဖျ့ၣ် citizen တသ့ဘၣ်လဲၣ်. တၢ်သ့ၣ်တဖၣ်န့ၣ် အရ့ဒိၣ်မး ဒီပုၢ်ဝဲၢ်သ့ၣ်. တၢ်သ့ၣ်တဖၣ်န့ၣ် အရ့ဒိၣ်မးလၢသုကဘၣ်နီၣ်ဘၣ်. တၢ်ဝဲအံၤန့ၣ် ကီၢ်ခိၣ်တဂၤမးတစးဘၣ် တ review ဘၣ်. အဝဲကဲဒၣ်တၢ်ခဲလၢာ်ခဲဆ့လၢယဟဲအိၣ်လၢကီၢ်အမဲရကၤအပူၤန့ၣ် အနံၣ် 19 နံၣ်အတီၢ်ပူၤန့ၣ် this is the first time အဝဲဒၣ်ယထံၣ်ဘၣ်က့ၤလီၤ. ဒီးယဆိကမိၣ်န့ၣ် ဒီပုၢ်ဝဲၢ်ကိးဂၤဒဲးနာ်က့ ကကဲဒၣ်တၢ်နီၣ်ဂံၢ်တတၢလၢအဂီၢ်လီၤ. ယဆိကမိၣ်တမ့ၢ်ထဲလၢပှၤကညီကလုာ်ဘၣ်. ကလုာ်အဂၤနာ်က့ကပာ်စ့ၢ်ကီးလီၤ. အဃိန့ၣ် တနီၤနီၤန့ၣ် အဝဲတဲယၤ, တနီၤနီၤန့ၣ် ခီဒ်န့ၣ် ကကဲအံၤ အအိၣ်အနံၣ် 30 ဘျဲၣ်လီၤ, 40 လီၤ. အန့ၢ် citizen လၢ doctor sign, လၢ doctor sign အဖီခိၣ်န့ၣ် doctor sign န့ၣ် အဝဲသ့ၣ်လၢ alimentation မ့ၢ်တၢ်မနုၤလဲၣ်န့ၣ် အဝဲသ့ၣ်ကဘၣ်သ့ၣ်ညါမး. တဘၣ်မ့ၢ်လၢ ပန့ၢ်လံ ဝံၤလီၤဒုး ပဘၣ်ဝဲဒၣ်ကကဲန့ၣ်တမ့ၢ်ဘၣ်. သုကဘၣ်သ့ၣ်ညါတၢ်လၢ သုတီၣ်ထီၣ်လၢသုဒိး သုန့ၢ်ဘၣ်ဝဲဒၣ် form န့ၣ်, အနီၢ်ကီၢ်န့ၣ် ယအဲၣ်ဒိးတဲန့ၣ်, ယတအဲၣ်ဒိးဟ့ၣ် too much detail ဘၣ်. ယအဲၣ်ဒိးတဲန့ၣ် တၢ်လၢသုတီၣ်ထီၣ်လၢ form ပူၤန့ၣ် က့ၤဖးကဒါ, က့ၤ review ကဒါဝံၤန့ၣ် တိၢ်နီၣ်လၢသုခိၣ်နူာ်ကိးပူၤန့ၣ်, အဘၣ်ဂ့ၤ အကမၣ်ဂ့ၤ တၢ်လၢသုတီၣ်ထီၣ်န့ၣ် သုကဘၣ်ဖျ့ၣ်ဝဲဒၣ်, ကဲသိးသုတီၣ်ထီၣ်န့ၣ်လီၤ. ကဲသိးဒီးလၢသုကွဲးပာ်န့ၣ်လီၤ. ကဲသိးဒီးလၢထံကီၢ်တဘ့ၣ်အံၤန့ၣ် နလံၣ်တၢ်တန့ၢ်ဘၣ်. နမ့ၢ်တီၣ်ထီၣ်တၢ်ဂ့ၢ်တၢ်ကျိၤဝဲန့ၣ်န့ၣ် အဝဲအိၣ်ပာ်လၢန information န personal bio အပူၤလံ. ခီဖျိလၢနအိၣ်ပာ်လၢ bio အပူၤလံအဃိသတးန့ၣ် အဝဲဒၣ်နအိၣ်ပာ်လၢ bio အပူၤလံအဃိသတးန့ၣ် နဆီတလဲနတၢ်တဲတသ့လၢၤဘၣ်. နကဘၣ်တဲဒ်သိးဒီးလၢနအိၣ်ပာ်လၢန bio အပူၤလီၤ. အဃိန့ၣ် သ့ၣ်ညါတၢ်လၢသုကဘၣ်ဖျ့ၣ် သ့ၣ်ညါလၢဖိဒိၣ်မုၣ်ယဲ, ပှၤတဲယၤလဲၤဒီးလဲၤ, ပှၤတဲယၤလဲၤမၤ citizen ယလဲၤမၤ citizen, ပှၤတဲယၤ စဲးထိဒီးယစဲးထိ, တသ့ၣ်ညါတၢ်နီတမံၤ. မ့မ့ၢ်ယကဲန့ၣ်ဒုး ပှၤမၤစၢၤသုတဘၣ်ဘၣ်နီၤ. ယအဲၣ်ဒိးတဲလၢသု, မ့မ့ၢ်လၢပှၤကညီလၢအခိၣ်နူာ်ဟးဂီၤတစဲးတမှဲၤဒုဒုန့ၣ်ဒုး စကဲမူတအဲၣ်ဒိး judge ဘၣ်မ့ၢ်နီၤ. ပှၤကညီလၢဟးတဲအီၣ်ပှၤဂ့ၢ်ကိးနံၤဒဲးသ့အိၣ်တနီၤ, ပှၤကညီလၢလဲၣ်သံပါသံစ့သ့ၣ်ညါကိးဘၣ်ဒဲးအိၣ်တနီၤ, တုၤလၢတၢ်ဂ့ၢ်တၢ်ကျိၤမ့ၢ်ကကဲဘျီဝဲဆဲးပျုၢ်သးတဒူၣ်န့ၣ်န့ၣ် ယတဲသု, တၢ်ဂ့ၢ်ဝဲတမ့ၢ်တၢ်ဆဲးပျုၢ်သးအလီၢ်ဘၣ်. ယဆိကမိၣ်န့ၣ် ပှၤကညီအါဒံအါဂၤလၢတဲလီၤတၢ်လၢ line ခိၣ်ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ်, အကတဲသုရှင်းရှင်းလင်းလင်း ယဲသိးယတဲဒုးဘၣ်သ့ၣ်သ့ၣ်န့ၣ်, အတအိၣ်ဘၣ်. ဘၣ်လဲၣ်န့ၣ် တနီၤနီၤန့ၣ်, အကဆိကမိၣ်လၢပှၤကဆိကမိၣ်ကမၣ်အီၤ, ပှၤကတဲအီၤလၢအသ့အဘၣ်ဒီးပှၤကတဲဆါအီၤ, ယဲယတပျံၤလၢပှၤကတဲဆါယၤဘၣ်. ယတၢ်တဲအိၣ်န့ၣ် ယကဘၣ်ဒိးနၢ်ပၢၢ်သုန့ၣ် ယကဘၣ်ဒိးနၢ်ပၢၢ်သုလီၤ. အဃိသတးန့ၣ် ယအဲၣ်ဒိးတဲသုတခါန့ၣ်, remember, တိၢ်နီၣ်ဃာ်, တိၢ်နီၣ်ဃာ်လၢ တၢ်လၢသုဖျ့ၣ်တ့ၢ်သ့ၣ်တဖၣ်န့ၣ်န့ၣ်, သုမ့ၢ်တိၢ်နီၣ်ဃာ်န့ၣ် သုတၢ်ကီတၢ်ခဲတအိၣ်ဘၣ်. တမ့ၢ်ထဲလၢပဝဲဒၣ်ပှၤကညီဖိန့ၣ် အလိၣ်ဘၣ် interpreter ဘၣ်. ဒီးပှၤကမၤတုၤလၢပှၤသးပှၢ်တဒူၣ်အံၤသ့ၣ်ဘၣ်က့ၤ ပှၤကညီတဒူၣ်န့ၣ်ဘၣ်က့ၤဒုး အတအိၣ်ဘၣ်. တၢ်မဲာ်သးန့ၣ် ပှၤတဟးစ့ၢ်ကီးဟံၣ်ဒဲးဒုးတမ့ၢ်ဘၣ်. မ့ၢ်ဘၣ်ဘၣ်ဖုးတဂၤဂၤလၢ ပှၤကညီလၢတလၢကံၤဘၣ်အိၣ်တနီၤ, ပှၤကညီလၢတၢ်ဘူၣ်အိၣ်တဂ့ၤဘၣ်အိၣ်တနီၤ, ပှၤမ့ၢ်မၤတၢ်ပှဲၤမံၤလၢအဘၣ်လၢပှၤမဲာ်ညါဆူၣ်မးအိၣ်တဒူၣ်န့ၣ်, မ့ၢ်ဘၣ်ဘၣ်ဖုးလၢသုတဂၤန့ၣ် တိၢ်နီၣ်ဃာ် တၢ်လၢသုဖံးပာ်လၢ USCIS, တၢ်လၢသုဟဲပာ်လၢ အဝဲဒၣ် OPE သုဖံးပာ်မတၤဒုလဲၣ်, ဘၣ်ဃးလၢသုဟဲလၢ refugee status န့ၣ် သုဟဲတုၤလၢကျဲဒ်လဲၣ်န့ၣ်, ဒ်သိးဒီးသုဖံးပာ်လၢအပူၤကွံာ်ဒ်လဲၣ်န့ၣ်, က့ၤဖံးကဒါ ဒ်ဒ်သိး, ဝဲန့ၣ်တၢ်ကီတၢ်ခဲတအိၣ်ဘၣ်. အဝဲန့ၣ်ခီဒ်န့ၣ် စကဲမူဘၣ်သးဟဲတဲဝဲဒၣ်ဘၣ်ဃးဒီးလၢပှၤ citizen ဒီးလၢအသီတခါခီဒ်န့ၣ် ပှၤကညီလၢ ဟဲလၢ 2007 ဂ့ၤ 2008 ဂ့ၤ 2005 ဂ့ၤ, ပှၤကညီလၢအ green card ဒ်အီၤ အတက့ၤ renew green card ဘၣ်. ပှၤသ့ၣ်တဖၣ်န့ၣ်ဒုး automatic လီၤ. ပှၤလူၤသုနာ်က့အတညီဘၣ်. အဘၣ်လဲၣ်န့ၣ် သုကဲထီၣ် illegal လံ. သုတကဲ legal လၢၤဘၣ်. သုတကဲပှၤဘၣ်ဘျိးဘၣ်ဒါလၢၤဘၣ် ခီဖျိလၢသုက့ၤ သု green card ဒ်အီၤအဃိန့ၣ် ယထံၣ်ဘၣ်ပှၤကညီအါဒံအါဂၤ အတပာ်ကဲဒၣ်ဘၣ်. အဘၣ်လဲၣ် ဖဲလၢကီၢ်ခိၣ်တဂၤတထီၣ်ဒံးဘၣ်ဆၢကတီၢ်န့ၣ် ပှၤကညီဒီဒူၣ်တပာ်ကဲဒၣ်ဘၣ်. ဘၣ်တီၣ်ထီၣ် green card လံတတီၣ်ဘၣ်, ဘၣ်တီၣ်ထီၣ် citizen တတီၣ်ထီၣ်ဘၣ်, အဝဲဒၣ် green card ဒ်အီၤလံတလူၤဃုတီၣ်ထီၣ်ဘၣ်, တပာ်ကဲဒၣ်ဘၣ်နထံၣ်ဧါ. တၢ်လၢပကဲထီၣ်ပှၤကညီန့ၣ် ပကဘၣ်အိၣ်ဒီး responsibility မ့မ့ၢ်ဘၣ်ဃးဒီးလၢ green card တခါန့ၣ်ခီဒုန့ၣ် ပှၤကညီလၢ green card ဒ်အီၤဒုဟးတဂ့ၤ. သုမ့ၢ်ဟးဒု ပှၤဆဲးလီၤဝဲဒၣ်သု green card ဒ်အီၤန့ၣ် သု green card န့ၣ် အဝဲဒၣ် အဒ့မ့ၢ်အီၤဒု အခီပညီန့ၣ်သု automatic လီၤမ့ၢ်နီၤ လၢကီၢ်ဆၢန့ၣ် မ့မ့ၢ်လၢသုက့ၤတီၣ်ထီၣ်ကဒါ သုဟဲ သုဘၣ်တီၣ်ထီၣ် green card သုက့ၤတီၣ်ထီၣ်ကဒါ သုဆီၣ်ဆူမုၢ်ကျၢၢ်ဝံၤလံ အတလီၤဒံးဘၣ်. မ့မ့ၢ်ကဲန့ၣ်ခီဒုန့ၣ် အဖျါလၢ သုတီၣ်ထီၣ်ကဒါ သု green card ဝဲန့ၣ်သု chance ကအိၣ်ဒံး. မ့မ့ၢ်လၢတတီၣ်ထီၣ်ဘၣ် အဒ့အီၤပၠး လၢ criminal record မ့ၢ်အိၣ်ပၠးလၢ တၢ်ကမၣ်မ့ၢ်အိၣ်ပာ်တခါတခါဒု အဝဲန့ၣ်ဒု အတညီဘၣ်. ခဲခဲအံၤန့ၣ် ပှၤကညီဖိန့ၣ် အလဲၤပာ်ဒၣ်တၢ်လီၢ်ခံတီၤ, ပှၤကညီလၢပှၤက interview ကဒါတဝီကဒီးန့ၣ် ပှၤပာ်လၢ Houston, ပှၤကညီလၢ ready လၢပှၤက့ၤဆှၢကဒါလၢကီၢ်ပယီၤမ့ၢ်ဂ့ၤ ယိၤကီၢ်မ့ၢ်ဂ့ၤ လၢအကစၢ်ထံကစၢ်ကီၢ်သ့ၣ်တဖၣ်န့ၣ် ပှၤပာ်လၢ အဝဲဒၣ် Texas ထံဆၢကီၢ်ဆၢလၢဘူးထီၣ်လၢ Mexico တကပၤန့ၣ် ပှၤတပာ်ဝဲတပူၤဃီဘၣ်မ့ၢ်နီၤ. ဘၣ်ဆၣ်သနာ်က့ ပှၤကညီလၢအ green card အဒ့အီၤ, တချုးလၢအ green card ဒ့အီၤဘၣ်န့ၣ် အဝဲလဲၤတီၣ်ထီၣ်ပာ် green card, ဒီးအဝဲလံာ်ဟဲလီၤလၢပှၤ receive the green card application ဘၣ်ဒ်န့ၣ် အဝဲဒၣ် အဝဲအစုမုၢ်ကျၢၢ်ဟဲနုာ်, အစုမုၢ်ကျၢၢ်ဟဲမ့ၢ်ဝံၤန့ၣ် အဘၣ်လဲၤဆီၣ်စုမုၢ်ကျၢၢ်, ဖဲဖဲလၢဆီၣ်စုမုၢ်ကျၢၢ်ဝံၤန့ၣ် အလံာ်န့ၣ် ကဘၣ်ဟဲလၢပှၤတူၢ်လိာ်အဝဲသ့ၣ်အိၣ်တဘ့ၣ် green card အမိၢ်ပှၢ်မ့ၢ်တဟဲဒံးဘၣ်နာ်က့န့ၣ် လံာ်တဘ့ၣ်လၢ accept န fingerprint တဘ့ၣ်န့ၣ် နကဘၣ်ဟးဝံအီၤလၢနထၢၣ်ပူၤထီဘိ, အဘၣ်လဲၣ်န့ၣ် လံာ်တဘ့ၣ်န့ၣ် အက proof နၤလၢ နကဲဝဲဒၣ် legal နအိၣ်ဒီး green card အဘၣ်လဲၣ်န့ၣ် USCIS တူၢ်လိာ်ပာ်နၤလံအဃိန့ၣ် အဝဲဆှၢန့ၢ်က့ၤနလံာ် အိၣ်တ့ၢ်က့ၤလၢနဘၣ်အိၣ်ခိးက့ၤ green card လီၤ. အဃိန့ၣ် သုကဘၣ်ဟးဝံလၢလံာ်တဘ့ၣ်န့ၣ် တၢ်သံကွၢ်မ့ၢ်န့ၣ် သုဟဲသံကွၢ်ဖဲ ကရှင်းပြသု တပတီၢ်တပတီၢ်တပတီၢ်ဘၣ်ဃးဒီးလၢ အဝဲဒၣ်သု confuse သ့ၣ်တဖၣ်န့ၣ် ယဲယဟဲတဲဒၣ်တဟါညါအံၤန့ၣ် ယတဟဲတဲလၢ Democrat အၢဧါ Republican အၢဘၣ်. ယဟဲတဲဒၣ်ဒ်သိးဒီးလၢပှၤကညီဖိသ့ၣ်တဖၣ်န့ၣ် အကနၢ်ပၢၢ်တၢ်လၢအဘၣ်မၤဝဲ, တၢ်လၢအကြၢးသ့ၣ်ညါဝဲ. မ့မ့ၢ်လၢ Messenger ပူၤဒု sorry လီၤ. တဂၤဝံၤတဂၤ တဂၤဝံၤတဂၤဒု စံးဆၢတချုးက့ၤဘၣ်ယဲန့ၣ်မ့ၢ်နီၤ အါတလၢ တၢ်မ့ၢ်သးပှၤတကညီတနီၤနီၤန့ၣ် ဟဲလၢ 2007 လံ. အန့ၢ် citizen ဖဲလၢ 2020, 2021 ယဲန့ၣ်လီၤ. ဘၣ်ဆၣ်သနာ်က့န့ၣ် လၢအတၢ်အိၣ်ဆူၣ်အိၣ်ချ့တဂ့ၤဘၣ်အဖီခိၣ်န့ၣ် အမၤဝဲဒၣ်လၢ doctor. ဘၣ်ဆၣ်သနာ်က့ပှၤသ့ၣ်တဖၣ်န့ၣ် ခီဒုန့ၣ် ခီဖျိလၢသုတၢ်အိၣ်ဆူၣ်အိၣ်ချ့တဂ့ၤဘၣ် သုမၤလၢ doctor အဃိသတးန့ၣ် လၢသု form N648 form လံာ်ပူၤလၢသုဖျ့လီၤပာ်န့ၣ် သုဖျ့လီၤပာ်တၢ်ဂ့ၢ်တၢ်ကျိၤမတၤဒ်လၢသုကဒိးန့ၢ်ဘၣ် citizen လဲၣ်န့ၣ် က့ၤ review ကဒါ က့ၤမၤနီၣ်ထီၣ်ကဒါသုခိၣ်နူာ် ပှၤကဖီၣ်မတဂၤလဲၣ်, ပှၤကကိးစ့မတၤတဂၤလဲၣ်, ပှၤက interview မတၤတဂၤလဲၣ် ပတသ့ၣ်ညါဘၣ်. သုမ့ၢ် ready ပာ်သုသးန့ၣ် အဂ့ၤကတၢၢ်လီၤ. အဂ့ၤကတၢၢ်လီၤ. အဃိန့ၣ် ပှၤကညီတနီၤနီၤန့ၣ် အအိၣ်ဒီး criminal record. ဘၣ်ဆၣ်သနာ်က့ အဝဲလဲၤတီၣ်ထီၣ်ဝဲဒၣ် citizen, အ citizen န့ၣ် approve, အလဲၤဖျ့ဝဲဖျိ, ဘၣ်ဆၣ်သနာ်က့ အဝဲတန့ၢ်ဒံးဝဲဒၣ် လံာ်အုၣ်သးတဘ့ၣ်လၢ အကလဲၤအၢၣ်လီၤသးလၢကီၢ်အမဲရကၤမဲာ်ညါလၢအကမၤတၢ်လၢ အဝဲဒၣ်လဲၤအၢၣ်လီၤသးလၢနီၣ်တယၢ်ဖးလးယဲန့ၣ်မ့ၢ်နီၤ, လၢကီၢ်အဝဲကမၤန့ၢ်ဝဲဒၣ်ကီၢ်အမဲရကၤ ကယဲၢ်မ့ၢ်လၢကီၢ်အမဲရကၤလိၣ်ဘၣ်အီၤန့ၣ် အကဟ့ၣ်လီၤအသးအၢ, နမ့ၢ်တန့ၢ်ဘၣ်ဒံးဘၣ်န့ၣ် နကဘၣ်အိၣ်ခိးတုၤလၢ န criminal record သ့ၣ်တဖၣ်န့ၣ် clear. တဘျီတခီၣ်န့ၣ် န criminal record န့ၣ် အဝဲအိၣ်လၢအပတီၢ်, မ့မ့ၢ်တၢ်မူၤတၢ်ဘှီးန့ၣ် န probation ပှဲၤနံၣ်လဲၣ်. လၢန probation 3 နံၣ်အတီၢ်ပူၤန့ၣ် နမၤဒံးတၢ်ကမၣ်ဒံးဧါ. နမ့ၢ်မၤတၢ်ကမၣ်ဖဲလၢန probation 5 နံၣ်အတီၢ်ပူၤ 3 နံၣ်အတီၢ်ပူၤ 1 နံၣ်အတီၢ်ပူၤန့ၣ်န့ၣ် အဝဲန့ၣ်န့ၣ် န clear တန့ၢ်ဘၣ်. မ့မ့ၢ်လၢပှၤကညီတနီၤနီၤန့ၣ် ခီဖျိလၢမၤဘၣ်တၢ်ကမၣ်တၢ်မူၤတၢ်ဘှီး လဲၤအိၣ်ဘၣ်လၢထီၣ်ပူၤ 3 လါ ဟးက့ၤထီၣ် ပှၤတဲအီၤလၢ နကဘၣ်အိၣ်လၢ probation အပူၤ အခီပညီန့ၣ် နမၤတၢ်ကမၣ်တသ့နီတမံၤမံၤဘၣ် နအီသံးတသ့ဘၣ် ဖဲလၢ 5 နံၣ်အတီၢ်ပူၤန့ၣ်. အမ့ၢ်တမၤဝဲဒၣ်နီတခါခါဘၣ်န့ၣ် ခီဒုန့ၣ် အဝဲ clear သ့, အတီၣ်ထီၣ် citizen နာ်က့န့ၣ်. တနီၤနီၤန့ၣ် citizen deny အီၤ ခီဖျိလၢမနုၤလဲၣ် တၢ်ကမၣ်အါတလၢအဃိသတးန့ၣ် ပှၤတဟ့ၣ်အီၤ citizen ဘၣ် လ့ၤတက့ၤဘၣ်အိၣ်. မ့မ့ၢ် green card အီၤဒ်န့ၣ် ပှၤ renew အီၤ ပှၤ renew န့ၢ်အီၤန့ၣ်ယဲန့ၣ်သ့ အအိၣ်စ့ၢ်ကီးလီၤ. တၢ်မၤသး in this case, this moment လၢ this president ဟီဒ်န့ၣ် could be different. We don't know. အဃိန့ၣ် တၢ်ဂ့ၢ်တဒူၣ်န့ၣ်န့ၣ် ပှၤကညီတနီၤန့ၣ် အတၢ်ကမၣ်အိၣ်တစဲးဖိအပျံၤလီၤသး အဟဲသံကွၢ်မ့ၢ်နီၤ. အအံၤသုဟဲသံကွၢ်လၢ comment ပူၤ, ယကစံးဆၢဝဲဒၣ်တၢ်သံကွၢ်တဖျၢၣ်ဘၣ်တဖျၢၣ်လၢ သုတၢ်သံကွၢ်အိၣ်န့ၣ် တနီၤနီၤ ပှၤကညီတနီၤနီၤခီဒ်န့ၣ် အတမျိုး တၢ်လီၢ်သီဝးခူၣ်ထူလၢမနုၤလဲၣ်ဒီးအအံၤတဂၤ, ပကတဲဆိကီၢ်အမဲရကၤ အဝဲဒၣ်ဟၢယံာ်ကဲအဂ့ၢ်တတးဖိ, ပတမၤဒံးဝးခူၣ်ထူအဂ့ၢ်ဒံးဘၣ်. အဃိန့ၣ် ပှၤကညီဒ်န့ၣ်တနီၤနီၤန့ၣ် အဟဲလၢ 2021 တုၤလၢ 2025 အတီၣ်ထီၣ် green card, အ green card တအိၣ်ဘၣ်. တၢ်လၢ alien နီၣ်ဂံၢ် ကဲသိးဒီးလၢ အဝဲဒၣ်ကလဲၣ် employment authorization card န့ၣ် is only for 1 year မ့ၢ်နီၤ. အဃိသတးန့ၣ် အဝဲဒၣ် တၢ်ဒ်န့ၣ်မ့ၢ် expire န့ၣ် နမၤတၢ်မၤတန့ၢ်လၢၤဘၣ်. ပှၤကညီအါဒံအါဂၤခီဖျိလၢ ထံကိၣ်လိၣ်တခါအံၤအဃိန့ၣ် အဘၣ်အိၣ်ဘှံးတၢ်မၤဒီဒူၣ်ညါ ဒီးပှၤကညီတနီၤန့ၣ် ဟဲလၢ 2005, 2006, 2007 နာ်က့န့ၣ် အ green card ဒ်အီၤ တမၤဘၣ်, အိၣ်ခိးဝဲဒၣ်တုၤလၢဆၢကတီၢ်ခဲခဲအံၤ ပှၤက့ၤ အတၢ်မၤလီၢ်က့ၤ review ကဒါဝဲဒၣ် immigration status န့ၣ် ဘၣ်ဟးထီၣ်တၢ်မၤအိၣ်ဘှံးဒီဒူၣ်ညါ. အဃိသတးန့ၣ် ယအဲၣ်ဒိးတဲဒၣ်ဒီပုၢ်ဝဲၢ်သ့ၣ်တဖၣ်န့ၣ်လၢ ပာ်ကဲဒၣ်သုတၢ်ကဆၢကတီၢ်မ့ၢ်အိၣ်အဆၢကတီၢ်န့ၣ် ပှၤကိးဂၤဒဲးအမၤတၢ်ကမၣ်လီၤ. ယဲအံၤန့ၣ်စ့ၢ်ကီး ယန့ၢ်ဘၣ် ticket တဘ့ၣ်ခံဘ့ၣ်ယ့ၣ်, စးထီၣ်လၢယနီၣ်ကါ 2011 တုၤလၢ 2025 န့ၣ် ယန့ၢ်ဘၣ် ticket တဘျီဘ့ၣ်. တၢ်သးဝဲပမ့ၢ်န့ၢ် ticket န့ၣ် ပလီၤလီၤမး, ဘၣ်ထီၣ်ခိးဘၣ်ထီၣ်ခးဒ်တအိၣ်ဘၣ်, အိၣ်ဒၣ် speed limit ticket. တၢ်သးယန့ၢ်ဝဲဒၣ် speed limit ticket တဘျီန့ၣ် လၢ 2013, 2013 န့ၣ် speed limit ticket တဘ့ၣ် ဖဲ 2025 န့ၣ် န့ၢ်ဒီးဝဲဒၣ် ticket လၢသီတဘ့ၣ် ပှဲၤန့ၣ်လီၤ. ဘၣ်ဆၣ်သနာ်က့ပလီၤမး, ပမ့ၢ်ဘၣ်လဲၤထီၣ်ကဒါ ကဲသိးဒီး driver ကၠိအမနုၤလဲၣ် တဲန့ၣ်ဒုတအိၣ်ဒံးဘၣ်. တၢ်သးဝဲကညီတနီၤနီၤခီဒ်န့ၣ် တမ့ၢ်ထဲထဲန့ၣ်ဘၣ်, လၢ DUI တဘျီဘျီခံဘျီဘျီ, ဘၣ်ထီၣ်ခိးတထီၣ်ဘၣ်, မၤတၢ်ကမၣ်တဘျီဘျီခံဘျီဘျီတဒူၣ်န့ၣ်ခီန့ၣ် တုၤလၢပှၤမ့ၢ်စံးလီၤနၤ ID တထံၣ်ဃီန့ၣ် ပှၤသ့ၣ်ညါဝဲဒၣ်န့ၣ် criminal record အိၣ်ဆါလဲၤဆါ ပှၤကၠီၤနၤတထံၣ်ဃီလီၤမးနီၤ. အဝဲန့ၣ်ဒုး ပှၤလူၤနၤတသ့လၢၤဘၣ်မး. တၢ်သံကွၢ်မ့ၢ်အိၣ်ဘၣ်ဃးဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်န့ၣ် What do you mean? What about if we lost the citizens from our paper that we apply? Did you already apply or you already got the citizenship paper, the certificate? You mean you lost the certificate? န lost the certificate န့ၣ် အဝဲဒၣ်နက့ၤတီၣ်ထီၣ်ကဒါညီလီၤမး, န case အိၣ် တၢ်ဂ့ၢ်တၢ်ကျိၤအိၣ်ပာ်လံမး. သုတဲတၢ်အံၤပျံၤတၢ်လၢ ပပျံၤတၢ်တမ့ၢ်ဘၣ်, ယၤန့ၣ် ယဟ့ၣ်ပလီၢ်သုတၢ်လၢနသုတၢ်ကမၣ်မ့ၢ်အိၣ်တၢ်တခါအံၤန့ၣ် တၢ်သုဘၣ်မၤဒ်လဲၣ်. အဝဲဒၣ် မတၤတဂၤလၢ ဘၣ်ဘၣ်လီၤဘၣ် မတၤတဂၤလၢကဘၣ်အကြၢးဘၣ်ယိၣ်တၢ်လဲၣ်. တၢ်သးတၢ်လၢလၢပတဲသုလၢလၢ ဒံယွၤမ့ၢ်ဂ့ၤ, တၢ်မူၤတၢ်ဘှီးမ့ၢ်ဂ့ၤ, တၢ်ဖီၣ်ဆူၣ်ဖိသၣ်လၢသးနံၣ်တပှဲၤဘၣ်မ့ၢ်ဂ့ၤ, တၢ်တီၢ်ဖိတီၢ်မါသ့ၣ်တဖၣ်မ့ၢ်ဂ့ၤ, ပှၤအီၣ်ဟုၣ်တၢ်ဘျါအီၣ်တၢ်သ့ၣ်တဖၣ်မ့ၢ်ဂ့ၤ, မ့မ့ၢ်လၢန case ကဲန့ၣ် မ့ၢ်အိၣ်ပာ်ဒ်နဘၣ်ပျံၤတၢ်သ့မး. တၢ်သးဝးကညီတနီၤန့ၣ် တၢ်တအိၣ်နီတမံၤမံၤဘၣ်, အတမၤတၢ်နီတမံၤမံၤဘၣ်, အပျံၤတၢ်. အဃိန့ၣ် ပအဲၣ်ဒိးဟဲရှင်းပြဘၣ်အဝဲသ့ၣ်တနီၤလၢ သုတၢ်တဒူၣ်အံၤမ့ၢ်တအိၣ်ဘၣ်, မ့ၢ်တဘၣ်ဆၢသးသုဘၣ်န့ၣ် သုတလိၣ်ပျံၤတၢ်ဘၣ် ယကဲန့ၣ်ခီ. ယကဲန့ၣ် ဝံၤန့ၣ် ဖုဖု Trump န့ၣ် အဝဲအ target ဝဲဒၣ်မ့ၢ်တၢ်မနုၤလဲၣ်. အ target ဝဲဒၣ်ပှၤကညီလၢလံၣ်အီၣ်လီဝဲဒၣ်ပဒိၣ် အတၢ်ဆီၣ်ထွဲမၤစၢၤ လၢအမ့ၢ်ဝဲဒၣ် food stamps တၢ်မၤအိၣ် တတီၢ်ဖျါထီၣ်ဘၣ်, အီၣ် food stamp ဟံၣ်တဖျၢၣ်န့ၣ် food stamp အိၣ်ခံဘ့ၣ်သၢဘ့ၣ် ဝံၤန့ၣ် ဒီမိၢ်ဝၤလီၤ လဲၤတီၣ်ထီၣ်လၢ state န့ၣ် အမါန့ၣ် လဲၤတီၣ်ထီၣ်န့ၢ်အဖိ Medicaid, အမါန့ၣ် လဲၤတီၣ်ထီၣ် food stamp, တတဲဖျါလၢအဝၤအိၣ်တပူၤဃီလၢၤဘၣ်. တဲလိာ်သးလၢမုၣ်ကမဲ မ့ၢ်ဘျီတုၤလၢနံၣ်ကတၢၢ်န့ၣ် အကစၢ်တမၤတၢ်မၤဘၣ်အဃိန့ၣ် အဝၤမၤတၢ်မၤဒီး အဝၤဒုးဒွးထဲး, နဝၤန့ၣ်လဲၤဒွးထဲးလၢနဖိ, နကစၢ်လဲၤတီၣ်ထီၣ်ဒၣ် state တၢ်ဆီၣ်ထွဲမၤစၢၤ လၢနတၢ်ဟဲနုာ်တအိၣ်ဘၣ်. တၢ်လၢပှၤမ့ၢ်ဒွးနဖိထဲးလံမနုၤဒ်န့ၣ် အခီပညီန့ၣ် ပှၤတဂၤန့ၣ်န့ၣ် အဝဲမၤစၢၤနဖိလီၤမး. တၢ်လံၣ်တၢ်လီသ့ၣ်တဖၣ်န့ၣ်န့ၣ် ခဲခဲ အဝဲသ့ၣ်ဟဲလီၤန့ၣ် အဝဲသ့ၣ် target ဝဲဒၣ်တၢ်သ့ၣ်တဖၣ်န့ၣ် ဝံၤန့ၣ် ပှၤကညီလၢကွၢ်ဝဲဒၣ်အမိၢ်သးပှၢ် ပၢ်သးပှၢ် တဲလၢအကွၢ်အမိၢ်, ပှၤသ့ၣ်ညါလၢအလဲၤမၤတၢ်မၤလၢ ကိးမနံၤန့ၣ် အတဲစဲးလိာ်သးလၢနၣ်ရံၣ်လၢအဝဲကွၢ်အမိၢ်, တၢ်တဒူၣ်န့ၣ်ပှၤ target ဝဲသ့, အဘၣ်လဲၣ်, နလံၣ်အီၣ်ပဒိၣ်က့ ဝံၤန့ၣ် ပှၤကညီလၢတီၣ်ထီၣ်ဝဲဒၣ် disability လၢတဲလိာ်သးလၢယမၤတၢ်မၤတကဲဘၣ်, ယ မ့ၢ်ယတဲဒၣ်ဘၣ်ဃးလၢကီၢ်အမဲရကၤတကပၤနီၤ, ပှၤကညီတနီၤနီၤခီဒ်န့ၣ် လဲၤတီၣ်ထီၣ်ဝဲဒၣ် တၢ်ဆီၣ်ထွဲမၤစၢၤလၢ federal ဒ်သိးလၢ SSI မၤတၢ်မၤတကဲဘၣ်, ဘၣ်လီၤဟံၣ်လဲ တီၣ်ထီၣ်တၢ်မၤစၢၤ ဘၣ်ဆၣ်သနာ်က့အမၤတၢ်မၤကဲ ဝံၤလီၤန့ၣ် အ paper သ့ၣ်တဖၣ်န့ၣ် ပှၤက့ၤစံးကွၢ်ဝဲဒၣ် တၢ်ဆါလၢတီၣ်ထီၣ်တၢ်သ့ၣ်တဖၣ်အံၤန့ၣ် မ့ၢ်အတၢ်အိၣ်လီၤနီၢ်ကီၢ်က့ဧါ. တဘျီတခီၣ်န့ၣ် USCIS သ့ၣ်ဂ့ၤန့ၣ် တဘျီတခီၣ်န့ၣ်န့ၣ် ယဲသိးဒီးလၢ အဝဲဒၣ် တၢ်မၤစၢၤ rule သ့ၣ်တဖၣ်န့ၣ်န့ၣ် အဟဲကိးန့ၢ်နၤလၢအကစၢ် doctor လီၤ. အတဒိးစံးနၤလၢ doctor လၢအစံးနၤလၢအဖံးလီၤန့ၢ်နလံာ်တဂၤန့ၣ်ဘၣ်. အကမၢနလဲၤစံးသးလၢအကစၢ် doctor, အကစၢ် doctor ကစံးနၤ အကစၢ် doctor ကစံးနၤမ့ၢ်ဝံၤဘျီဒ်န့ၣ် အ doctor န့ၣ်မ့ၢ်တဲလၢပှၤတဂၤတၢ်တအိၣ်နီတမံၤမံၤဘၣ်. အန့ၣ်နဖျါလၢနလံၣ်အီၣ်တၢ် အရှင်းယၤန့ၣ် မ့မ့ၢ်လၢပှၤကညီတနီၤလၢ ဆံၣ်ဆၢသွံၣ်ဆၢအိၣ်, အိၣ်ဒီးအဝဲဒၣ်ကလံၤဖၠးအီၤသ့ၣ်တဖၣ်, ဘျီဒီးလၢ ဒ်ဟဝဲဒၣ် mental problem, ဘျီဒီး the people older than 70 years old တၢ်တဒူၣ်န့ၣ်ခီဒ်န့ၣ် အဝဲအ case န့ၣ် ပှၤမ့ၢ် review နာ်က့တၢ်ကီတၢ်ခဲတအိၣ်ဘၣ်မး, အဝဲန့ၣ်ဟီဒ်န့ၣ် eligible ပာ်လံ ဘၣ်ဆၣ်သနာ်က့ အမ့ၢ်စံးနာ်က့ တၢ်နတဲတၢ်မ့ၢ်တၢ်တီလီၤဒီး နဘၣ်လိၣ်ပျံၤတၢ်ဒီးလီၢ်တအိၣ်ဘၣ်. ကဲန့ၣ် ခီဖျိလၢတၢ်လံၣ်တၢ်လီနာ်က့အါက့ၤ ဘျီဒ်န့ၣ် ပှၤထံဖိကီၢ်ဖိလၢ မၤတၢ်မၤဆူၣ်သ့ၣ်တဖၣ်န့ၣ် အဝဲဒၣ်ဘၣ်လီၤအါထီၣ်ထဲးယံၤ, အဃိန့ၣ်လၢတၢ်ဂ့ၢ်ဝဲန့ၣ်အဃိန့ၣ် အဝဲသ့ၣ်မၤဝဲဒၣ် ဘၣ်ဃးကွၢ်ဒၣ်လၢကျိၣ်စ့တၢ်ဟးထီၣ်သ့ၣ်တဖၣ်န့ၣ် အါတလၢ ပမ့ၢ်ဘၣ်တဲခဲခဲအံၤန့ၣ် ပှၤကညီအါဒံအါဂၤန့ၣ် တမ့ၢ်ထဲလၢပှၤကညီဖိဘၣ်, ကလုာ်ဂၤနာ်က့ဒီဒူၣ်လီၤ. ကလုာ်ဂၤနာ်က့ဒီဒူၣ်လီၤ. အဝဲဒၣ်ကဲသိးဒီးလၢ တီၣ်ထီၣ်တၢ်မၤစၢၤ ကဲသိးဒီးလၢလဲၣ် အဝဲသ့ၣ်ကိးဒၣ် PCA အအိၣ်တခါ, အကွၢ်အမိၢ်မတၤဒုမတၤဒု ဘၣ်ဆၣ်သနာ်က့ အဝဲဟးလၢကစၢ်ကျိာ်ကျါ အန့ၣ်အီၤနလံၣ်အီၣ်ဒီးပဒိၣ်ဒီးလံန့ၣ်, တနီၤနီၤန့ၣ် အမၤတၢ်မၤ full time လီၤ. ပတဒီးဟၢ ပဒိၣ်ဟ့ၣ်အီၤစ့ တနွံန့ၣ် ကွၢ်အမိၢ်အနၣ်ရံၣ် 30, ဘၣ်ဆၣ်သနာ်က့ ပှၤတဂၤန့ၣ် အမ့ၢ်ဆဲးလၢ record ပူၤန့ၣ် အဝဲလဲၤမၤတၢ်မၤတနွံအနၣ်ရံၣ် 40 ယ့ၣ်. ပှၤတဂၤန့ၣ် အကကွၢ် အကမၤတၢ်မၤတနွံအနၣ်ရံၣ် 70. အဖဲန့ၣ် ပှၤကစးထီၣ် track နၤ check နၤလီၤ. ယယဲၢ်ဒီးဟဲတဲန့ၣ် ဘၣ်ဃးဒီး တၢ်ဂ့ၢ်သ့ၣ်တဖၣ်န့ၣ် တၢ်သးပှၤကညီလၢအမၤယိအီၣ်ယိဒုးအဘၣ်ပျံၤတၢ်ဘၣ်. ပှၤကညီလၢလံၣ်အီၣ်ဘၣ်ပဒိၣ် ဒုးန့ၣ်ဒုးဘၣ်ပျံၤတၢ်. တၢ်သး အပူၤအိၣ်အတပူၤဘၣ်အိၣ်မ့ၢ်နီၤ. အတပူၤဘၣ်ဒုးကိးလၢအစှၤလီၤ အပူၤဒုးအါလီၤ. တၢ်မတၤတဂၤလၢကဟးလူၤဖီၣ်တၢ် ဘၣ်ဆၣ်သနာ်က့ဒီးဘၣ်အိၣ်ပလီၢ်သး. ဝံၤန့ၣ် ပှၤကညီလၢလၢ အဃိန့ၣ် ယအဲၣ်ဒိးတဲသုန့ၣ် အဝဲသ့ၣ်မၤတၢ်တခါအံၤန့ၣ် အဘၣ်အိၣ်ဒီဒူၣ်မး, အကမၣ်လၢတၢ်မၤဆူၣ်မၤစိးမး. တၢ်သးအဝဲသ့ၣ်သၢဝဲဒၣ်, နီၢ်ကီၢ်န့ၣ် အဝဲသ့ၣ်, နီၢ်ကီၢ်န့ၣ် အဝဲသ့ၣ်, ယမ့ၢ်ဘၣ်တဲန့ၣ် အဝဲသ့ၣ်တစဲးဝဲဒၣ်, ပှၤ, အဝဲနမ့ၢ်တဲလၢအဝဲသ့ၣ် racist သ့ၣ်သ့ယ့ၣ်, အဝဲနမ့ၢ်တဲလၢအဝဲသ့ၣ်တစဲးပှၤဖှီၣ်ဖိလၢအကီၢ်ပူၤသ့ၣ်သ့ယ့ၣ်, အဝဲနတဲသ့ဘၣ်ဒီဒူၣ်မး. တၢ်သးလီၤစၢၤခီခဲကီဒုးန့ၣ် အဝဲသ့ၣ်တဲလၢ ပ target ဝဲဒၣ်ပှၤ illegal သ့ၣ်တဖၣ်, illegal သ့ၣ်တဖၣ်န့ၣ် အီၣ်ဟုၣ်အီၣ်ပကျိၣ်ပစ့, ပဘၣ်မၤတၢ်, ပှၤအမဲရကၤဖိသ့ၣ်န့ၣ် ဘၣ်မၤတၢ် ပှၤကညီလၢဟဲလၢ immigrant သ့ၣ်တဖၣ်န့ၣ် ဟဲအီၣ်တၢ်လၢပထံလီၢ်ကီၢ်ပူၤ မ့ၢ်မတၤဒုမတၤဒု, တၢ်သးအဝဲသ့ၣ်တဲဒၣ်သ့ၣ်တဖၣ်န့ၣ်န့ၣ် အဘၣ်တဝးညါ, အတကမၣ်ခဲလၢာ်ဘၣ်. အဘၣ်လဲၣ်န့ၣ် ယဲယသ့ၣ်ညါ ယမၤဘၣ်တၢ်လၢ social, အဝဲဒၣ် social services, အဃိသတးန့ၣ် ပှၤဒီဒူၣ်ဟဲတီၣ်ထီၣ်တၢ်မၤစၢၤလၢအလံၣ်အလီ အီၣ်ဝဲဒၣ် state tax, အီၣ်ဝဲဒၣ်ပှၤကညီလၢမၤတၢ် tax, အီၣ်ဒၣ် federal tax အါတလၢ ပှၤလၢအအိၣ်ဒီးတၢ်ကမၣ်, အဘျီန့ၣ် ပှၤကညီလၢယအဲၣ်ဒိးတဲပလီၢ်တခါ ပှၤကညီလၢသုအိၣ်ဒီးတၢ်ကမၣ်သ့ၣ်တဖၣ်န့ၣ် လၢသုမၤကမၣ်ပာ်ထံကီၢ်တၢ်သိၣ်တၢ်သီသ့ၣ်တဖၣ်လၢဖဲမုၢ်ကယၢၤထီၣ်သ့ၣ်တဖၣ်န့ၣ် သုတဘၣ်လိၣ်ဆှီထီၣ်ကမၣ်ဃာ်ဝဲဒၣ် green card ဘၣ်. သုမ့ၢ်ဆှီထီၣ်ကမၣ်ဘၣ်ဃးဒီး green card မ့ၢ်ဂ့ၤ, citizen မ့ၢ်ဂ့ၤန့ၣ် တၢ်ဂ့ၢ်တၢ်ကျိၤလၢသုဆှီထီၣ်သ့ၣ်တဖၣ်န့ၣ် ပှၤကဒိးန့ၢ်ဘၣ်သုတၢ်ဂ့ၢ်တၢ်ကျိၤခဲလၢာ်ခဲဆ့လီၤ. သုမ့ၢ်ဆှီထီၣ်န့ၣ် ပှၤက အဝဲဒၣ် run ဝဲဒၣ်သု background, သု background မ့ၢ်ဖျါလၢ criminal န့ၣ် သုအိၣ်တၢ်လီၢ်ဖဲလဲၣ်, သုမၤမတၤဒ်လဲၣ်, သုတၢ်မၤလီၢ်အိၣ်ဖဲလဲၣ် ပှၤသ့ၣ်ညါခဲလၢာ်ခဲဆ့လီၤ. အဃိသတးန့ၣ် လီၤစဲးခဲအံၤန့ၣ် တဘၣ်လိၣ်ဆှီထီၣ်ဒံးတဂ့ၤ. တၢ်သံကွၢ်မ့ၢ်အိၣ်န့ၣ် သံကွၢ်လီၤဖဲအံၤသ့. အဝဲဒၣ်ကဲသိးဒီး ဝဲကဲသိးဒီးလၢပထံၣ်ဘၣ်န့ၣ်မး, ပှၤကညီတနီၤနီၤန့ၣ် အမၤဝဲကဲလဲၣ်နသ့ၣ်ညါ, မ့ၢ်ဘၣ်က့ၤစိာ်ထီၣ်ကဒါ food stamp လံန့ၣ် မၢအဝၤမၤလီၤစှၤတၢ်မၤ, အဝဲဒၣ်မ့ၢ်ဘၣ်က့ၤစိာ်ထီၣ်ကဒါ Medicaid လံန့ၣ် အဝဲသ့ၣ်ဟးထီၣ်ဝဲတၢ်မၤ ဃ့အိၣ်ဘှံးလၢတၢ်မၤလီၢ် လဲၤမၤက့ၤတၢ်မၤတနွံန့ၣ် တသီခံသီ, ပှၤလံၣ်မၢ်တဒူၣ်န့ၣ် အါတလၢအဃိသတးန့ၣ် ပှၤမၤတၢ်ဖံးတၢ်မၤတခါ ယအဲၣ်ဒိးတဲသု ယထံၣ်ဘၣ်လီၤ. လံာ်ဟဲလီၤလၢကဘၣ် renew ကဒါ ကဘၣ် review ကဒါ food stamp လံန့ၣ် မၢအဝၤမၤလီၤစှၤတၢ်မၤလံ. အဝဲသ့ၣ်အီၣ်ဝဲဒၣ် food stamp တဒူၣ်န့ၣ်န့ၣ် အဆိကမိၣ်ဝဲဒၣ် ပှၤလဲၤန့ၢ်ဖဲလဲၣ်, ပှၤလဲၤန့ၢ်လၢပှၤမၤတၢ်မၤလၢအဆူၣ်သ့ၣ်တဖၣ်န့ၣ်အအိၣ်လီၤ. ယဲယတဲတီတီလီၤ ယၤန့ၣ် ယကဲပှၤကညီလၢအသူၣ်ဂ့ၤသးဝါလီၤ. ယဒုးအီၣ်ပှၤကညီတၢ်န့ၣ် ယသးမုာ်ထီဘိလီၤ. ဘၣ်ဆၣ်သနာ်က့ ကဘၣ်အီၣ်ဝဲဒၣ်လၢ အလိၣ်ဘၣ်ဝဲဒၣ်တၢ်နီၢ်ကီၢ် ပှၤလၢ ပှၤသ့က့ၤ green card and social တဖၣ်န့ၣ်မး ပှၤတဒူၣ်န့ၣ်ဒုး ပှၤမ့ၢ်ချုးန့ၢ်မ့ၢ်လဲၣ်အဝဲဒၣ် ထံဆၢကီၢ်ဆၢ direct လီၤ. ယမ့ၢ်ဘၣ်တဲကဒါက့ၤန့ၣ် ခဲခဲအံၤန့ၣ် ပှၤ target ဝဲဒၣ်တမ့ၢ်ထဲလၢ အဝဲဒၣ် ကဲသိးဒီးလၢအ legal ဘၣ်, ပှၤ target ဝဲဒၣ်အ legal ခီဖျိလၢ ပှၤလံၣ်အီၣ်လီဝဲဒၣ်ပဒိၣ်တၢ်ဆီၣ်ထွဲမၤစၢၤအါတလၢအဃိန့ၣ် ပမ့ၢ်ဘၣ်တဲကဒါဒီး အဝဲသ့ၣ်မၤစၢၤအံၣ်စရ့လးမး ဒီဒူၣ်ဒီထၢက့နီၤ လၢအ billion billion အဝဲသ့ၣ်တဒွးတၢ်ဘၣ်. အဒွးတၢ်ဖဲလၢအမၤစၢၤဝဲဒၣ်ပှၤအ legal တဒူၣ်န့ၣ်နာ်က့န့ၣ် တဘျီတခီၣ်တဘၣ်က့ၤဘၣ်. အဝဲဒၣ်ဒ်သိးလၢအံၣ်စရ့လးန့ၣ် အမဲရကၤမၤစၢၤလၢစ့ဒီဒူၣ်ဒီထၢန့ၣ် လဲၤန့ၢ်ပလီၢ် လဲၤန့ၢ်လၢပှၤဖဲထံဖိကီၢ်ဖိအကျါလီၤဒ်ဧါ. တၢ်မၤသးတမံၤတမံၤခီဒ်န့ၣ် ပတ မ့ၢ်လၢထံဂၤကီၢ်ဂၤ တၢ်ဖံးသကိးမၤသကိးန့ၣ် ဘၣ်သ့ၣ်ပတနၢ်ပၢၢ်ဘၣ်ကိး. လၢလီၤလီၤဆဲးခဲကဲဃီဒ်န့ၣ် ယအဲၣ်ဒိးတဲလၢ criminal န့ၣ် အခီပညီဒ်, criminal န့ၣ် အခီပညီဒ်လီၤ. Criminal န့ၣ် ပှၤကညီလၢအမၤတၢ်ကမၣ်ဒိၣ်ဒိၣ်မုၢ်မုၢ်သ့ၣ်တဖၣ်န့ၣ် My God. အဃိသတးန့ၣ် ယအဲၣ်ဒိးတဲဝဲဒၣ်ဒီပုၢ်ဝဲၢ်ဖိသ့ၣ်တဖၣ်န့ၣ် ယဲယၤဒ်ယဟဲတုၤအမဲရကၤသီခါနာ်က့ ယအီၣ်ဘၣ် food stamp ဘၣ်မနုၤအဃိသတးလဲၣ် ယဟဲန့ၣ် ယဟဲခါန့ၣ် အိၣ် 16 နံၣ်ထီၣ်ကၠိအဃိန့ၣ် ယအီၣ်ဘၣ် food stamp လီၤ. ယတသးပ့ၤနီၣ်ပှၤကညီလၢယအီၣ်ဘၣ် food stamp ဒ်အဘျုးအဖှိၣ်နီတဘျီဘျီဘၣ်. ယဲယဲစ့ၢ်ကီးန့ၣ် ခဲခဲအံၤ တၢ်ဖံးတၢ်မၤလၢယမၤဝဲ နိယၤထဲတနွံတနွံ ယဲၢ်ပီၢ်ဘျဲၣ်ဃုပီၢ်နာ်က့န့ၣ် ယဲယဒွးလၢကလဲၤလၢထံဖိကီၢ်ဖိလၢအဖှီၣ်အယာ် လၢအတၢ်ဖံးတၢ်မၤတအိၣ်ဘၣ် လၢဆိးက့ဆိကျိၤသ့ၣ်တဖၣ်န့ၣ် ယဒိးအီၣ်ကဲလီၤ. ဘၣ်ဆၣ်သနာ်က့န့ၣ် ပှၤကညီတနီၤ တမ့ၢ်ဆိးက့ဆိကျိၤဝဲ ကဘၣ်လဲၤ review food stamp မး မၤလီၤစှၤတၢ်မၤ ဘၣ်ဒ်န့ၣ် လဲၤတၢ်မၤတဘူၣ်လၢၤဘၣ် အ food stamp ကပျိး တၢ်န့ၣ်နဟးအီၣ်ပှၤဘျုးပှၤဖှိၣ်လီၤ. ယကအဲၣ်ဒိးတဲသု, သုမၤသ့န့ၣ် မၤခီ တၢ်ပှၤအိၣ်ဒူလၢခိၣ်န့ၣ်မး ပှၤလဲၤအိၣ်တၢ်လီၢ်ပှဲၤတီၤလီၤ ဘၣ်ဆၢလၢပှၤကစၢ်ခီၣ်လဲၤလဲၤလီၤ. သုဟဲအိၣ်လၢကီၢ်ချၢအံၤန့ၣ် ဒ်သိးဒီးသုဆၢထၢၣ်သုကစၢ်ခီၣ်ကန့ၢ်ဝဲဟဲကၠီၤသု, တမ့ၢ်ဘၣ်မ့ၢ်သုဆ့ၣ်နီၤဟဲအီၣ် food stamp Medicaid ဟဲလံၣ်အီၣ်လီတၢ်ဘၣ်. ခီဖျိလၢပတဂၤခံဂၤ ပတၢ်အိၣ်မူပတစ့က့ၤဘၣ်အဃိသတးန့ၣ် ဘၣ်ဒိဃုာ်လၢပ community. ယအဲၣ်ဒိးတဲန့ၣ် အအံၤသုကတဲလၢယတဲဆါဝဲညီ တဲဆါတမ့ၢ်ဘၣ်. ယဒိးအီၣ်ကဲ ယတတဲလံသုဘၣ်. ဘၣ်ဆၣ်သနာ်က့န့ၣ် ပဘၣ်အီၣ်ကွၢ်အီၣ်ကွၢ်, ပမ့ၢ်တကြၢးအီၣ်ဘၣ်န့ၣ် အီၣ်တဂ့ၤ, ပမၤမ့ၢ်ကဲန့ၣ်မၤခီ, ပဘၣ်မၤဘူၣ်စၢၤ. နကွၢ်စၢ်ထံကီၢ်တဘ့ၣ်န့ၣ် homeless အိၣ်ဒီဒူၣ် ပှၤတဒူၣ်န့ၣ် ပဒိးအီၣ်ကဲ, အဘၣ်လဲၣ်, အဝဲကဲဒၣ်တၢ်သးသမူတဖျၢၣ်ယံၤ. နကွၢ်စၢ်ယဲယၤန့ၣ် ထီဘိန့ၣ် ယကၠီၤကၠးန့ၣ် ယအိၣ်ဒီးယဟး ယမ့ၢ်ဟးန့ၣ် ယဟးကၠီၤက့လီၤဖှံမးမးလီၤ. ထီဘိန့ၣ် ကီၤလၤဝါ ယရ့ဘၣ်လၢကီၤလၤဝါဂ့ၤ, ယရ့ဘၣ်လၢကလုာ်ဂၤ ယဲယမၤတၢ်မၤလီၢ်န့ၣ် အါတက့ၢ်လၢယတမၤကြီတၢ်မၤလၢပှၤကညီဖိဘၣ်. ယမၤအါတက့ၢ်တၢ်မၤလၢကီၤလၤဝါသ့ၣ်ကလုာ်ဂၤသ့ၣ်လီၤ. အဃိန့ၣ် ယသ့ၣ်ညါအဝဲသ့ၣ်သး, အဝဲသ့ၣ်န့ၣ် ဘၣ်ဃးလၢ homeless မ့ၢ်ဃ့အဝဲသ့ၣ်က့န့ၣ် အဝဲသ့ၣ်တဟ့ၣ်လီၤကကြီဘၣ်. ယဲယၤန့ၣ် ထီဘိန့ၣ်မး ယဒွးယယဲအံၤမး, တမ့ၢ်တဲဂ့ၤလီၤယသးဘၣ်, ယဟးကၠီၤက့မး က့လီၤဖှံထီဘိလီၤ, တဘးလၢ 5 ဘးလၢ 10 န့ၣ် ကၠီၤထီဘိလီၤ. ဘၣ်လဲၣ်န့ၣ် ပှၤရၤန့ၣ်မ့ၢ်ဃ့ယက့န့ၣ်မး ယမ့ၢ်ဟ့ၣ်ဘၣ်အီၤ 5 ဘးန့ၣ် မ့ၢ်အဝဲလဲၤပှ့ၤအီၣ် hamburger တလိၣ်ဘျီအသးကကဲထီၣ်ဘၣ်ယၤတသီခံသီက့ဧါ, ယဲယဆိကမိၣ်ယကဲန့ၣ်မး. အဃိန့ၣ် ထီဘိန့ၣ် ဘၣ်ဃးဒီးလၢ ပှၤနိယၤထဲဝဲနိယၤမနုၤ ယတ complain နီတဘျီဘျီဘၣ်. ဘၣ်ဆၣ်သနာ်က့ ပှၤကညီလၢအီၣ်တၢ်လၢတဘၣ်ပျီဘၣ်ဒါဘၣ် လံၣ်အီၣ်တၢ်လီတၢ်ဒ်န့ၣ်ခီန့ၣ် အဝဲ get into my nerve က့မးနီၤ. အဃိန့ၣ် ယအဲၣ်ဒိးတဲသုတခါလၢ တၢ်ခဲလၢာ်ခဲဆ့န့ၣ် ဘၣ်ဂုာ်ကျဲးစၢးမၤလၢပကစၢ်, ဟးအီၣ်ခီလီတၢ်တဂ့ၤ. ဟးအီၣ်ခီလီတၢ်တဂ့ၤ. တၢ်တနီၤနီၤန့ၣ် အရးတလၢက့, တနီၤနီၤန့ၣ် အရးတလၢဘျီဒုး တမ့ၢ်လၢအလီၢ်ဘၣ်. ယၤယထံၣ်ဘၣ်, ယၤယတၢ်အိၣ်မူ ယမၤတၢ်မၤ, ယမၤတၢ်မၤခံခါခံခါ, ပှၤဟဲဃ့လိာ်ယက့ ယဟ့ၣ်တအိၣ်နီတဘျီဘျီ. ပှၤကညီလၢအဝၤမၤတၢ်မၤတဂၤလီၤ လါလဲဆံးန့ၢ်ပှၤဒံး, ဆ့ၣ်နီၤအီၣ် food stamp လီၤ, အစ့အိၣ် အဘၣ်လီၤ. န့ၢ် food stamp တလါန့ၣ် တမၢဘျဲၣ်ခံမၢ, ပဝဲဒၣ်ယၤ ပလဲၤစဲးတဘျီန့ၣ် လွံၢ်ပီၢ်ယဲၢ်ပီၢ်တနွံန့ၣ် တနွံန့ၣ် ပန့ၢ်စ့စါလီၤ, တမၢ တမၢဘၣ်ဘျီမးတတုၤဘၣ်. ပလဲၤပှ့ၤအီၣ်တၢ်တနွံလၢလံယဲၢ်ပီၢ်ဘျဲၣ်, လၢအဘျဲၣ်တဒူၣ်န့ၣ် နလီၤကဒါဟံၣ်လဲလီၤကါလဲမတၤဒုလဲလၢလံဒီး အဃိသတးန့ၣ် ယအဲၣ်ဒိးတဲသု, အဝဲကတီလၢယအိၣ်ဃူဖုဖုထြၢ ယတအိၣ်ဃူဖုထြၢဘၣ် ယတ vote အီၤဘၣ်. ဖုဖုထြၢန့ၣ် ယတ vote အီၤဘၣ်. ယၤန့ၣ် blue, ယၤန့ၣ်တမ့ၢ် red ဘၣ်. ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲနၢ်ပၢၢ်ပှၤကညီသ့ၣ်တဖၣ်န့ၣ်န့ၣ် ပှၤကညီဖိတနီၤတမ့ၢ်အပာ်ကဲဒၣ်အဲၣ်, လဲၤဝၢ်လီၤဆိပူၤဟဲက့ၤထီၣ်, လဲၤအီကသ့ၣ်ဟဲက့ၤဝၢ်လီၤဆိပူၤဟဲက့ၤထီၣ်, ဒီးယုၢ်လီၤဒီး အဃိန့ၣ် လၢပှၤသ့ၣ်တဖၣ်န့ၣ်အဃိ, ဒီးပှၤကညီလၢလံၣ်အီၣ်တၢ်သ့ၣ်တဖၣ်န့ၣ်အဃိန့ၣ် ဟီဒ်န့ၣ် ဘၣ်ဒိဘၣ်ထံးက့ၤလၢ ပှၤသူၣ်က့သးပှၢ်လၢတကျၢၤသံတကျၢၤခီဘၣ်တဒူၣ်န့ၣ် ဟးတဘူၣ်လဲၤတဘူၣ်က့ၤတဘူၣ်လၢၤဘၣ်န့ၣ် ဆိကမိၣ်တၢ်န့ၣ် သွံၣ်တိထီၣ်, ဆံၣ်ဆၢထီၣ် လီၤဘှံး. ယဲယၤန့ၣ် ဘၣ်မနုၤအဃိသးလၢယသ့ၣ်ညါတၢ်တဒူၣ်န့ၣ် သုသ့ၣ်ညါ, ယဲယကဲဘၣ် case worker 7 နံၣ်အတီၢ်ပူၤန့ၣ် ယတၢ်လဲၤခီဖျိအိၣ်ဒီဒူၣ်. ယတၢ်လဲၤခီဖျိဒီဒူၣ် ဝဲန့ၣ်တဘျီတခီၣ်န့ၣ် နကစၢ်သမုၣ်သကိးလဲၣ် နကစၢ်လဲၣ်, တဲအီၤလၢ နလဲၤဃုတၢ်မၤဖဲန့ၣ် နတမၤ, တၢ်မၤခါန့ၣ် 1 နၣ်ရံၣ် 20 ညါ ယမၤဘၣ် ယ food stamp ကပျိး, တၢ်တဲဝဲ တၢ်တဲဝဲကဲကဲန့ၣ် ဒီးအဝဲဒၣ်ဒီး ကၠီနမါဟးထီၣ်တၢ်မၤဘၣ်လီၤ. ယမါဘၣ်က့ၤစိာ်ထီၣ်ကဒါ food stamp အတဘၣ်ဘၣ်မး တၢ်တဒူၣ်န့ၣ် ပမၤကဲခါပဘၣ်မၤမး ဖိဆံး understand, ဆိက့ understand, disable understand. ပဝဲဒၣ်ပှၤပကဲဝဲဒၣ် human, ပကဲပှၤကညီ ပအိၣ်ဒီး humanity ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့ တၢ်လၢတဘၣ်ဘၣ်န့ၣ် ပကဘၣ်တဲလီၤမး. တၢ်လၢ TH အနီၣ်ဂံၢ်န့ၣ် တခါဃီလဲၣ် အ့လံအနီၣ်ဂံၢ်တမ့ၢ်ဘၣ်နီၤ. TH နီၣ်ဂံၢ်န့ၣ် အဝဲအိၣ်ဒီး TH ဘျီန့ၣ် အိၣ်လၢအနီၣ်ဂံၢ်မး နဘၣ်ကွၢ်လၢ နလံာ်လၢနဟဲဝဲဒၣ်, နမ့ၢ်ဟဲနမိၢ်နပၢ်နၤနပုၢ်ဧါ အုးကဲန့ၣ် ယဲယၤန့ၣ် ယ credit card န့ၣ် ဘၣ်ဘျီနထီၣ်တုၤလၢကလး, ယတလံၣ်သုဘၣ်. ထီၣ်တုၤလၢကလးညါ, တလါတလါ ဘၣ်ဘျီန့ၣ် န credit card နလီၤကဒါတတိၤတတိၤတတိၤဘၣ် မ့ၢ်တထီၣ်တုၤလၢကလးဘျီဝဲတလီၤမၢ်လၢၤဘၣ်. အန့ၣ်န့ၣ် ပမၤတၢ်မၤလၢလဲဂ့ၤလီၤ. ပမၤတၢ်မၤ တနံၣ်န့ၣ် ပန့ၢ်ထီၣ်ဘးလဲၣ်ဟၢ ပ salary န့ၣ်လၢအကလီၢ်ညါ. နကွၢ်စၢ်ပ credit card ထီၣ်ဘးတုၤလၢအကလီၢ် ပကမၣ်ထီၣ်အီၤ ပတပဘၣ် live အဝဲဒၣ်ဟၢ month to month သုဆိကမိၣ်ပၠးစၢ်ကွၢ်မး. ပှၤကညီလၢ ဆ့ၣ်နီၤအီၣ် food stamp တဒူၣ်န့ၣ် နလဲၤဃ့လိဝဲအစ့, အစ့အိၣ်သံ ဆ့ၣ်နီၤအီၣ်ပၠးလၢစ့တခီခီ, ဝံၤလီၤဒ်န့ၣ် ဟ့ၣ်လီၤနစ့န့ၣ် အတပီၢ်တၢ်န့ၣ် တကဒိၣ်တကဒိၣ်နီၤ. ဘၣ်လီၤပက့ၤဆိကမိၣ်ကဒါ ယမၤတၢ်မၤလဲၣ်လိၤ ယစ့တအိၣ်ပှၤတဒူၣ်အံၤဒီး တမၤတၢ်မၤစ့အိၣ်ကဲလဲၣ် အဘၣ်လီၤ. ပဝဲဒၣ်ပလဲၤပှဲၤဝဲဒၣ်တလါန့ၣ် လၢာ်လံဖဲန့ၣ် တမၢဘျဲၣ်, ပဝဲဒၣ် food stamp လီၤ တမၢဘျဲၣ်ခံမၢမၢန့ၣ်ဒီး တကးဒံးဘၣ်န့ၣ် တနီၤန့ၣ် ဟးဆါအီၣ် food stamp ဒံး. ယမ့ၢ်တဲလၢာ်လီၤ ယတဲနၤ ယတအဲၣ်ဒိးတဲခဲလၢာ်ဘၣ်. အဃိန့ၣ် ယတအဲၣ်ဒိးလၢပှၤ scam people တဒူၣ်န့ၣ် စဲးမၤတၢ်အိၣ်မူယဲန့ၣ်ဘၣ်မး. နီၢ်နီၢ်တၢ်တဒူၣ် ယတဘၣ်သးတဲဘၣ် ကဘၣ်ဒိဘၣ်ထံး ယပှၤကလုာ်အိၣ်က့ၤ ဘၣ်ဒိဘၣ်ထံး ပှၤညီအိၣ်က့ၤ ပှၤညီလၢလံၣ်အဒူၣ်န့ၣ်ဒုးကနၣ်တမုာ်ဘၣ်, ပှၤညီလၢ စိလီၤခိၣ်မၤတၢ်တဒူၣ်န့ၣ်ဒုးကနၣ်ကမုာ်လီၤ. ယတဲဒၣ်အံၤန့ၣ် ပှၤကနၣ်မုာ်အိၣ်တမုာ်ဘၣ်အိၣ်, ဒီးပှၤကညီလၢအစဲးယၤသ့ၣ်တဖၣ်န့ၣ် အမ့ၢ်အိၣ်မူအပှဲၤကၠီဒီး ယတဲအီၤန့ၣ် ဘၣ်သ့ၣ်တစဲးယၤလၢၤဘၣ်သ့ၣ်သ့, ဘၣ်ဆၣ်သနာ်က့ ယတဲတၢ်မ့ၢ်တၢ်တီအဃိသတးန့ၣ် ယတဘၣ်အါနၢ်ဘၣ်, ယကဘၣ်တဲနၢ်ပၢၢ်တၢ်လီၤ. တဘျီတခီၣ်န့ၣ် နက့ၤကွၢ်ကဒါဘၣ်မနုၤဃိသးလၢပှၤကညီတနီၤန့ၣ် အဖိညါန့ၣ် န့ၢ် 2 လါ 3 လါဘၣ်လဲၤမၤတၢ်မၤလီၤ. နဝၤမၤတၢ်မၤတဂၤ နအီၣ်တသ့ဘၣ် နအိၣ်အမဲရကၤကီၢ်အံၤ နဟံၣ်လဲၤခံမၢဘျဲၣ်, နထံလဲၤ နဖိလဲၤ နမတၤဒုလဲၤ, ပှၤတဘျီတခီၣ်ပှၤကညီတနီၤန့ၣ် လဲၤဒီကါဒ်န့ၣ် 5000 6000 တၢ်, ဘျီဒ်န့ၣ် တလါန့ၣ် ဘၣ်လီၤတမၢဘျဲၣ်, ဟူအံၤ နစ့တအိၣ်ဘၣ်. ဘၣ်ဆၣ်သနာ်က့ ယဲယစ့တအိၣ်ဘၣ်သ့ဂ့ၤမး ယသးတဘၣ်ဖှီၣ်ဘၣ်ကၢ်, ယစ့တအိၣ်ဘၣ်နာ်က့ ယသးတဘၣ်ဖှီၣ်ဘၣ်, ယအိၣ် ယ living month to month, paycheck to paycheck နာ်က့ ယဘၣ်ဆိၣ်ဂ့ၤ, ယတဘၣ်ဟးဃ့ဝဲကျိၣ်ဝဲစ့ဘၣ်. ယစ့တအိၣ်ဘၣ်, ယသးတဘၣ်ဖှီၣ်ဘၣ်ကၢ်. အအံၤသုတဲယၤအံၤ ယကဆါန့ၢ်နၤ ယကါတခိၣ်အံၤန့ၣ် ယလဲၤပှ့ၤ 5000 ညါ ယဆါန့ၢ်နၤ 5 မၢ သုဟဲဆါလီၤန့ၢ်ယၤ ကဲကဲ ယစ့တအိၣ်ဘၣ်. ကဆီတဒုယဲၢ်ဘၣ်မးဘၣ်သ့ၣ်န့ၣ် ယပှ့ၤတန့ၢ်ဘၣ်. ဘၣ်ဆၣ်သနာ်က့န့ၣ် ပဘၣ်သးအီၣ်ဘၣ်သး ပကစၢ်ဒၣ်ဝဲအဂံၢ်အဘါလီၤန့ၣ်ဧါ. အဘၣ်လဲၣ်န့ၣ် တၢ်ခွဲးတၢ်ယာ်န့ၣ် ပသိမ့ၢ်တသ့မးန့ၣ် ဘၣ်ဒိဘၣ်ထံးပှၤအဂၤ. အမ့ၢ်လီၤတုၤလၢနဆၢထၢၣ်သ့လၢနခီၣ် နကစၢ်ဘၣ်ဆၢထၢၣ်မး တၢ်လၢနကဲထီၣ်ပှၤကညီန့ၣ်, နကဟဲကွၢ် နကဟဲပှၤဟဲပာ်နၤလၢပှၤထံပှၤကီၢ်လံအိၣ် နကဟဲဆ့ၣ်နီၤအီၣ်တၢ်, ဘီဒုဒီးပှၤကညီလၢမၤတဒူၣ်န့ၣ် မၤလဲလိာ်ဘျီဒ်န့ၣ် ယဲယၤန့ၣ် တမ့ၢ်လၢယ I'm not ready, honestly, but I just want to make sure the people living here understand why President Trump doing this. တၢ်တုၤလၢတၢ်တခါလၢပှၤမ့ၢ်မၤလံန့ၣ် နဘၣ်သ့ၣ်ညါလၢပှၤ complain အါတလၢလံမး. ပှၤမ့ၢ်တ complain အါမးဒ်လၢ အဝဲဒၣ်ပှၤတ complain ဘၣ်န့ၣ် အဝဲဒၣ်တၢ်ဂ့ၢ်ဝဲကဲထီၣ်သးတသ့ဘၣ်မး. တၢ်တခါန့ၣ် ပကဘၣ်သ့ၣ်ညါ သုဘၣ်သးသ့ၣ်ညါအါထီၣ် အဝဲဒၣ်ဃးဒီးလၢထံခိၣ်လိၣ်တၢ်ဂ့ၢ်တၢ်ကျိၤန့ၣ် သုသံကွၢ်သ့. ဒီးဒ်သိးဒီးလၢဖုဖု Donald Trump တဲဒၣ်ဘၣ်ဃးဒီးလၢလဲၣ် defraud အဝဲဒၣ် citizenship အဝဲဒၣ် revoke citizenship န့ၣ် တၢ်တခါန့ၣ် ညီတနီၤတနၢ်ပၢၢ်ဘၣ်. ပှၤညီတနီၤနီၤန့ၣ် အ citizen အိၣ် ဘၣ်ဆၣ်သနာ်က့ အဝဲတီၣ်ထီၣ်လၢတၢ်လံၣ်တၢ်လီအဖီခိၣ်မ့ၢ်ဂ့ၤ, အ citizen အိၣ်လံ ဘၣ်ဆၣ်သနာ်က့န့ၣ် အတတီၣ်ထီၣ်လၢတၢ်တီတၢ်လိၤဘၣ် အလံၣ်အီၣ်လီဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်လၢအကန့ၢ် citizen အဂီၢ်ကဲကဲန့ၣ်ခီဒ်န့ၣ်, အဝဲဒၣ်ပှၤသ့ၣ်တဖၣ်န့ၣ် ပှၤက့ၤသ့ကဒါအ citizen သ့, အဝဲဒၣ်အဝဲန့ၣ်န့ၣ် automatically န့ၣ် ပှၤသးမၢနးလၢ နကဲဝဲဒၣ်ပှၤလံၣ်အီၣ်လီတၢ်ဖိလီၤ. တၢ်တခါန့ၣ်န့ၣ် ယတဲလီၤဖဲမဟါကၢန့ၣ် ပှၤညီတနီၤဆိကမိၣ်လၢ တၢ်သးယတဲအီၤဒ်န့ၣ် ယ use other word လၢအမ့ၢ်ဝဲဒၣ်သုမ့ၢ်ပှ့ၤန့ၢ် citizen အခီပညီန့ၣ် အပှ့ၤဒု အပှ့ၤကအိၣ်ဒုတအိၣ်ဒု ပတဲဒီးတဲဘၣ်, အဝဲဒၣ်ပတသ့ၣ်ညါဘၣ်, ပဘၣ်တဲလၢပတသ့ၣ်ညါဘၣ်, အဝဲတၢ်မ့ၢ်သး လၢတၢ်လံၣ်တၢ်လီအဖီခိၣ် သုမ့ၢ်ဒိးန့ၢ်ဘၣ်ဘၣ်ဖုး citizen လၢကျဲလၢတၢ်လံၣ်တၢ်လီအဖီခိၣ်တခါခါဃီဒ်န့ၣ်, ပှၤမ့ၢ်က့ၤ review ကဒါ ပှၤမ့ၢ်က့ၤ interview ကဒါသု, သုဖံးမ့ၢ်တဘၣ်ဘၣ် မ့ၢ်တလီၤဂာ်လိာ်သးဃီန့ၣ် ဝဲန့ၣ် ပှၤက့ၤ revoke ကဒါနသု citizen သ့မ့ၢ်နီၤ. တၢ်တခါန့ၣ်ခီဒ်န့ၣ် စကဲမူဘၣ်သးတဲနၢ်ပၢၢ်သုတစဲးဖိ ဒီးပှၤညီလၢအိၣ်လၢ criminal record တဒူၣ်န့ၣ်ဒုး automatic လီၤခဲကဲဒုး. ပှၤညီအိၣ်လၢ DUI နီၤ, ပှၤညီတနီၤန့ၣ် အိၣ်လၢ DUI တဘျီလီၤ. ဘၣ်ဆၣ်သနာ်က့န့ၣ် အတထီၣ်ခိးဘၣ်, အတလူၤပိာ်ထွဲတၢ်သိၣ်တၢ်သီဘၣ်. တဒူၣ်န့ၣ်ခီဒုန့ၣ် တၢ်တဒူၣ်န့ၣ်န့ၣ် အဝဲဒၣ် အတၢ်ကမၣ်ဒိၣ်မးနီၤ. ပှၤကညီလၢ DUI အိၣ်ခံဘျီ, ဘၣ်ဆၣ်သနာ်က့န့ၣ် အလူၤပိာ်ထွဲတၢ်သိၣ်တၢ်သီ, အအူပိာ်လၢအကါပူၤ, အလီၤထံကဲကိးဘ့ၣ်ဒဲး, အအိၣ်လၢ probation အပူၤအဆၢကတီၢ်န့ၣ် အတၢ်ကမၣ်တထီၣ်နီတဘျီဘျီဘၣ်. ပှၤတဒူၣ်န့ၣ် ပှၤပာ်ကဲက့ၤဝဲဒၣ်လၢပှၤညီလၢအဂ့ၤဒီး ဘၣ်သ့ၣ်သ့ၣ်ပှၤတဒူၣ်န့ၣ် အ chance အိၣ်မးနီၤ, ကဲန့ၣ် အခီပညီပှၤသ့ၣ်တဖၣ်န့ၣ် အဝဲသိၣ်ဂ့ၤဒီးပှၤအီၤ, ပမ့ၢ်ဘၣ်တဲ နကွၢ်စၢ်ပှၤကညီတနီၤလၢလဲၤလၢ military ထံၣ်ဧါ, အမဲရကၤကီၢ်န့ၣ် အဝဲသ့ၣ်ကွၢ်တၢ်ကဲ ပှၤကညီလၢလဲၤဟ့ၣ်လီၤသးလၢထံကီၢ်ဒီးပှၤကလုာ်ဂီၢ် လူထံဂၤကီၢ်ဂၤဟဲက့ၤလီၤဒုန့ၣ် တၢ်တအိၣ်တၢ်တယၢၤနီတမံၤမံၤဘၣ်. ခီဖျိလၢဘၣ်လုၢ်အီၣ်ဝဲဒၣ်ပှၤကညီလၢအိၣ်လၢထံလီၢ်ကီၢ်ပူၤအါတလၢဘျီဒု ပှၤသုးဖိသ့ၣ်တဖၣ်န့ၣ် က့ၤလုၢ်အီၣ်ဝဲဒၣ်တချုးလၢၤဘၣ်. ဘၣ်ဒုဒီးပှၤသုးဖိသ့ၣ်တဖၣ်န့ၣ် ကဲထီၣ်က့ၤ homeless သ့ၣ်မတၤဒုသ့ၣ် ကဲထီၣ် mental health သ့ၣ်တဒူၣ်န့ၣ် ဟီဒုန့ၣ် ပှၤတမၤစၢၤလၢၤဘၣ်. အဃိသတးန့ၣ် ပှၤကညီတနီၤနီၤန့ၣ် အဝဲ အမဲရကၤဖိတနီၤဒု မ့ၢ်ထံၣ်တၢ်ကဲကဲန့ၣ်ခီဒုဒီး အဝဲသ့ၣ်ပကတဲလဲၣ် အသးတမုာ်က့ဘၣ်မး. ပှၤကညီလၢဟဲလၢဝဲဒၣ်ဒုန့ၣ်ဒု ဟးဂ့ၤဂ့ၤဝါလၢကူလၢကါ, ပှၤလၢဟ့ၣ်လီၤသးလၢထံကီၢ်ဒီးပှၤကလုာ်တဘၣ်အိၣ်လၢကျဲကပၤ, အဝဲသ့ၣ်န့ၣ် ထိၣ်သတြီၤဝဲဒၣ်တၢ်သ့ၣ်တဖၣ်န့ၣ် အဃိန့ၣ် တၢ်လၢတမ့ၢ်ပထံပကီၢ်ဘၣ်န့ၣ်ယါ ပှၤထိၣ်သတြီၤပှၤလၢတၢ်တဘၣ်ဘၣ်အီၤဒီး ပဘၣ်ထံၣ်လၢအဘၣ်လီၤ. ပှၤထိၣ်သတြီၤပှၤလၢတၢ်ဘၣ်အီၤဒီး ဘၣ်ထံၣ်လၢအဘၣ်လီၤ. တၢ်တခါန့ၣ်န့ၣ် အဝဲဒၣ်ပကဘၣ်ပလီၢ်ပသး ပှၤကညီလၢဟးအီၣ် food stamp ဆူၣ်ဆူၣ်တဒူၣ်န့ၣ် ဟးလံၣ်အီၣ်လီပဒိၣ်စ့ဆူၣ်ဆူၣ်တဒူၣ်န့ၣ်နီၤ, စဲမး စဲမး, တၢ်လၢ federal fraud န့ၣ် အဝဲဒၣ် it's not easy နီၤ, အဝဲဒၣ်တမ့ၢ်တၢ်ဂဲၤလိာ်ကွဲဘၣ်. ကဲသိးဒီးလၢ Spain န့ၣ် မုၣ်အိၣ်တဂၤ အန့ၢ် food stamp မ့ၢ်ဘျီဒုန့ၣ် အဝဲလဲၤပှ့ၤဝဲဒၣ်ကိၣ်ကမူၣ် အကၠီၣ်ဆါအီၣ်ကိၣ်ဘျီ ဆါဝဲဒၣ်လၢ line ခိၣ်ယဲၢ်န့ၣ်လီၤ. ကဲသိးဒီးလၢအကန့ၢ်စ့လၢအကဆှၢအဖိလၢကၠိ Yes, yes, thank you. ကဲသိးအဆှၢအဖိလၢကၠိ အဖိကိၣ်ပှ့ၤကိၣ်န့ၣ် အန့ၢ် food stamp သ့ၣ်တဖၣ်န့ၣ် ဖဲအမၤတၢ်မၤသ့ဘၣ်အဆၢကတီၢ်န့ၣ် အဝဲကၠီၣ်ဆါကိၣ် အဆါဝဲဒၣ်လၢ social media အဖီခိၣ်လီၤန့ၣ် အဝၤဟံးန့ၢ်အရ့လၢအလံၣ်အီၣ်တၢ်ညါ အဘၣ်လၢအိၣ်လၢထီၣ်ပှဲၤနံၣ် 10 ညါ တၢ်သိၣ်တၢ်သီတခါဒုးဖးဆူၣ်ညါ, အဝဲသ့ၣ်လီၤဂာ်လၢအဝဲသ့ၣ်တ train ဝဲဒၣ်ဘၣ်မ့ၢ်နီၤ, ပှၤကညီလၢဟးဖီၣ်တၢ်သ့ၣ်တဖၣ်န့ၣ် အလီၤဂာ်ဒ်သိးလၢအဝဲသ့ၣ်တ train ဒၣ်ဘၣ်ဘျီဒီး အဝဲထံကီၢ်တဘ့ၣ် apply သိး democracy နာ်က့ apply ထီၣ်က့ၤလၢ တမ့ၢ် democracy ထံကီၢ်ဘၣ်, အဝဲကဲထီၣ်က့ၤဒၣ်လၢ အဝဲဒၣ် တၢ်ဖၢဆူၣ်ဖၢကၠီၤထံကီၢ် ပှၤထံကီၢ်ဃၣ်ဃၢၤ ထံကီၢ်ဃၣ်ဃၢၤထံၣ်က့ၤပှၤတမျိုးယံၤမး, မ့မ့ၢ်လၢပှၤအမဲရကၤဖိအီၤဒုန့ၣ် အဝဲ support ဝဲဒၣ်အိၣ်ဘၣ်မတၤဒုအဃိသတးလဲၣ်န့ၣ် reality အဖီခိၣ်ယဲသိး ယရှင်းပြဘၣ်သုအဖီခိၣ်ယဲသိးလၢ တၢ်အီၣ် Of course, federal fraud is a criminal. တၢ်လံၣ်အီၣ်လီအီၣ် food stamp, တၢ်လံၣ်အီၣ်လီ SSI, တၢ်လံၣ်အီၣ်လီအီၣ်ဒၣ်ပဒိၣ်ကျိၣ်စ့ တၢ်ခဲလၢာ်ခဲဆ့န့ၣ် တၢ်သ့ၣ်တဖၣ်န့ၣ် အဝဲကဲဒၣ် criminal လီၤ. အဃိန့ၣ် ပကပလီၢ်ပသး, တၢ်ဝဲန့ၣ်လၢပဂီၢ်တတၢတဘျီလီၤ. ယကတဲနၤ ယဒွး ယကတဲနၤယၤန့ၣ် ယဒွးထဲန့ၣ် လီၤတံၢ်လီၤဆဲးဂ့ၤမး. အအံၤ တၢ်ပိာ်မုၣ်တဂၤအံၤ 23 နံၣ်, တၢ်ပိာ်မုၣ်တဂၤဒ်တမ့ၢ်အမၤဝဲတဲလီၤဒၣ်န့ၣ် မဲနံၤ ပှၤကီၢ်ပယီၤမုၣ်ဖိ 23 နံၣ်တဂၤ ပျံၤတၢ်လၢ ယံာ်ကဲဟးဖီၣ်တၢ်အဃိမၤသံလီၤအသး တဲဝဲဒၣ်. အဝဲ တၢ်ဂ့ၢ်တခါအံၤမ့ၢ် ယတဲသု, နတၢ်ကမၣ်မ့ၢ်အိၣ်ဘၣ်ဖုးတစဲးတမှဲးန့ၣ် လၢနကမၤသံဆိလီၤနသးတကါ, အဘၣ်လဲၣ်န့ၣ် မ့ၢ်ပှၤခဲဖီၣ်နၤဆံးလဲၣ်, မ့ၢ်နကဘၣ်တၢ်ကီတၢ်ခဲဆံးလဲၣ် နဘၣ်ပျံၤလီၤနသးဘျီ နမံတန့ၢ် မတၤဒုတန့ၢ်အလီၢ် လၢနကဘၣ်မၤသံလီၤနသးတကါ, အဝဲအဃိသတး မ့မ့ၢ်လၢပှၤကညီလၢတမၤတၢ်နီတမံၤဘၣ်ဒီး ပျံၤတၢ်တဒူၣ်န့ၣ် ဒ်ယအဲၣ်ဒိးတဲသုလၢပျံၤတဂ့ၤမ့ၢ်နီၤ, ပှၤကညီလၢအတၢ်ကမၣ်အိၣ်တဒူၣ်န့ၣ်ဒီး ဘၣ်ပျံၤတၢ်အလီၤအလးအိၣ်ဒီး လၢပကဘၣ် ယဲယမၤသံလီၤသးတဘူၣ်ဘၣ်နၤ, ယသးကိၣ်လၢယမၤသံလီၤသး ယတသံဘၣ်. ခဲကယၤ ယကကဲထီၣ်ဟဲဒံခိၣ်ဟဲဒံခဲအဃိန့ၣ် ယကဘၣ်အိၣ်ခိးလၢယမုၢ်နံၤမုၢ်သီဘၣ်ယသံလီၤယဲ. ဖဲကဘၣ်ဂ့ၤတမံၤဂ့ၤတမံၤ ဘၣ်လဲၤခီဖျိယဲလီၤ. တၢ်ခါဖးယံာ်န့ၣ်ယၤကွၢ်န့ၣ် ယဲသးဟဲတဲဝဲဒၣ် ယဲသးဟဲတဲဘၣ်ဃးဒီး phone နီၣ်ဂံၢ်လၢနသုမၤနီၣ်ဃာ်ဒ်သိးလၢနသုမ့ၢ် နသုဆိကမိၣ် ယဲသးဟဲတဲဝဲဒၣ်ပှၤကီၢ်ပယီၤမုၣ်ဖိတဂၤလၢအမၤသံလီၤသးခီဖျိလၢအဝဲပျံၤတၢ်ဖုးတၢ်ဒိၣ်တလၢ လၢ ICE သ့ၣ်တဖၣ်ဟးဖီၣ်တၢ်အဃိနီၤ အမၤ တၢ်မ့ၢ်သးယအဲၣ်ဒိးတဲလၢ မ့ၢ်တတုၤလၢပှၤဒံးဘၣ်ဒီး မၤသံလီၤသးတဂ့ၤနီၤ. ယတ funny ဘၣ် ယတဲတီတီလီၤ ယသံတဘူၣ်ဘၣ်ယဲ. ယသံတဘူၣ်ဘၣ်ဒုး နတဲတသ့ဘၣ် မုၢ်နံၤမုၢ်သီမ့ၢ်တုၤနဘၣ်သံ တၢ်မ့ၢ်သးလၢ မၤသံလီၤသးတခါန့ၣ်မ့ၢ် နဖုသံလီၤသး နသးကိၣ်လၢနတသံဘၣ် နခီၣ်ကကၢ်ဖဲစုကကၢ်ပတီၢ် လၢနကၢၢ်လီၤကီဒီး နတသံဘၣ် အဝဲကက့ၤဘၣ်ကဒိကဒါနအယိာ်ကၠီဒီး ဘီဒုး နကဆဲးသံလီၤသးဒီး နဆဲးလီၤသးဒီး ကဲ အဝဲအတနုာ်မူနီၣ်ဘၣ် ကနုာ်ဖဲလၢနဘၣ်ဒိဘၣ်ထံးအဆၢကတီၢ်လီၤ တသံယံၤဘၣ်တခါန့ၣ်န့ၣ် အနးမးသု ယဲ ယမ့ၢ်ဆိကမိၣ်တဆီတဆီ ယမၤသံလီၤသးတဘူၣ်နီတခါခါဘၣ်. မၤတဘူၣ်ဘၣ်. ဆိကမိၣ်မးတဘူၣ်ဘၣ်. ဒီးယအဲၣ်ဒိးတဲလၢဒီပုၢ်ဝဲၢ်သ့ၣ်တဖၣ်န့ၣ် တၢ်လၢတၢ်မၤသံလီၤသးန့ၣ် တမ့ၢ်တၢ်ဂ့ၤဘၣ်မ့ၢ်နီၤ. လၢလံာ်စီဆှံပူၤနာ်က့အိၣ်က့ ဒီးမၤသံလီၤသးတဂ့ၤ. ဘၣ်မတၤဒုးအဃိသတးန့ၣ် သုမ့ၢ်မၤသံလီၤသးတဃၣ်ညါအံၤ တၢ်လၢသုတူၢ်ဘၣ်တဃၣ်ညါန့ၣ် သုကဘၣ်က့ၤတူၢ်ဒီးလီၤ. သ့ၣ်ညါဘၣ်အပျံၤတၢ်တခါဒုး မ့ၢ်အတၢ်ကမၣ်အိၣ်ပာ်တခါခါဝဲ မ့ၢ်မးအကစၢ်ဟးဆိကမိၣ်ဆိကမိၣ်ဆိကမိၣ် ပှၤကညီတနီၤနီၤန့ၣ် အသးတဒ်သိးဘၣ်, ဒီးအတၢ်ပာ်သးတဒ်သိးဘၣ်, ဒီးပှၤကညီတနီၤန့ၣ် အသးဆူၣ် တနီၤနီၤခီဒ်န့ၣ် အသးတဆူၣ်ဘၣ်. အဃိ both people and us act the same. When they met good us, they act rudely. Also good people. တၢ်တခါအံၤခီဒုန့ၣ် အဝဲကဲဒၣ် protester အဃိန့ၣ် protester ဒုခီဖျိလၢနဟဲ mess it up in the people city လီၤဒုဒီး ဖဲပှၤကဝဲဒၣ်နၤန့ၣ်လီၤ နထံၣ်ဧါ. အဃိန့ၣ် တဟါညါန့ၣ် ဆိကမိၣ်န့ၣ် သုကနၢ်ပၢၢ်လီၤမ့ၢ်နီၤ တၢ်လၢ criminal မ့ၢ်တၢ်မနုၤလဲၣ်, ဘၣ်န့ၣ် တၢ်လၢသုကြၢးမၤသ့ၣ်တဖၣ်န့ၣ် သုမၤမနုၤလဲၣ်, တၢ်လၢသု ပှၤကညီလၢအပျံၤလီၤသးသ့ၣ်တဖၣ်န့ၣ် ခီဒုန့ၣ် ပှၤကညီလၢအိၣ်ဒီးတၢ်ကမူးတၢ်ကမၣ်, ဒီးပှၤကညီလၢအတၢ်ကမၣ်တအိၣ်ဘၣ်န့ၣ်မ့ၢ် ယအဲၣ်ဒိးတဲသုကိးဂၤဒဲး ဒီပုၢ်ဝဲၢ်သ့ၣ် သုတဘၣ်ပျံၤတၢ်ဘၣ်. ကဲသိးဒီးလၢယတဲဖဲမၤက ယသုပှ့ၤန့ၢ် citizen ယတဲဒၣ်ဟီန့ၣ် လံာ်မတၤဝဲဒၣ်တၢ်ကတဲဟီဒ်န့ၣ် ယတဲလၢပှ့ၤအဃိန့ၣ် ဘၣ်အတဘၣ်ဘၣ်. ပှၤကညီလၢတီၣ်ထီၣ် citizen သ့ၣ်တဖၣ်န့ၣ် တီၣ်လၢ translate မ့ၢ်ဂ့ၤန့ၣ် သုကဘၣ်သ့ၣ်ညါတၢ်လၢသုဖံးတ့ၢ်ပာ်သ့ၣ်တဖၣ်န့ၣ် ဘာရုံးမှ မလုပ်ပါဘူးရှင့်နော်။ ငါတို့ရဲ့ ကော့တူလေ မှတ်ပုံတင်ကလေ ဗမာအတွက် မဟုတ်ဘူးနော်။ ငါတို့ရဲ့ ကရင်လူထုတွေပဲ။ မေးတဲ့လူကတော့ ကျမကို လာမေးလို့ ပြောလိုက်နော်။ အဝဲအိၣ်ဒီးအသးတၢ်ဆါ ဒူလီၢ်ခိၣ်အံၤ ပဘၣ်တူၢ်တၢ်အါဂၤအါမံၤဘျီဒံးဧါ. တဂၤတဂၤန့ၣ် အဝဲ observe the hate, observe the fight, observe ဒီးအဝဲဒၣ် အဝဲ တဒ်သိးဘၣ်မး အကၢ်အိၣ်အဆူၣ်အိၣ်အဃိန့ၣ်, အဃိန့ၣ် တဟါညါန့ၣ် ဆိကမိၣ်န့ၣ် ဒီပုၢ်ဝဲၢ်သ့ၣ်တဖၣ်န့ၣ် ကကြၢးနၢ်ပၢၢ်သ့ၣ်ညါဝဲဒၣ်လီၤမးနီၤ. ဒီးတမံၤတမံၤဂ့ၤန့ၣ် ပှၤကညီလၢအကြၢးပျံၤတၢ်သ့ၣ်တဖၣ်န့ၣ် ဘၣ်ပျံၤတၢ်အပိၢ်စၢ်ဒ်လဲၣ်, ပှၤကညီလၢတကြၢးပျံၤတၢ်သ့ၣ်တဖၣ်န့ၣ် အပိၢ်စၢ်ဒ်လဲၣ်, ဘၣ်န့ၣ်မ့ၢ်သ့မ့ၢ်ဘၣ်န့ၣ် သုဟးတဂ့ၤ သုတဲကီၤလၤဝါမ့ၢ်တဘၣ်ဘၣ်န့ၣ်, ခဲခဲအံၤန့ၣ် အဝဲသ့ၣ်ဟးသံကွၢ်ဝဲဒၣ် နန့ၢ်ဂ့ၤစံးဂ့ၤစ့လၢကျဲဒ်လဲၣ် ကးဝဲဒၣ် how is အဝဲဒၣ်န့ၣ် အ process သးဒ်လဲၣ်, နန့ၢ်လၢအဝဲဒၣ်ကဲကဲလဲၣ်, အဝဲသ့ၣ်က့ၤသံကွၢ်တၢ်ကဲန့ၣ် ပှၤဖိသၣ်တနီၤနီၤလၢအဝဲန့ၢ်စံးတစ့လၢအမိၢ်အိၣ်သ့ၣ်တဖၣ်န့ၣ်န့ၣ် အကကျၢၤဧါ, အမိၢ်ကဲထီၣ်စံးတစ့အဃိ အဝဲသ့ၣ်ကဲပိာ်အမိၢ်ခံလီၤဒီး, အဃိန့ၣ် တၢ်သ့ၣ်တဖၣ်န့ၣ်န့ၣ် သုကဘၣ်ပလီၢ်သးမးနီၤ, အဝဲသ့ၣ်မၤဝဲဒၣ်န့ၣ် over the law တစဲးဖိအဃိန့ၣ် သုကဘၣ်သ့ၣ်ညါ, ဒီးသုကဘၣ်အိၣ် over အဝဲဒၣ် security ဒီး be careful ယဲ ပတတိၢ်န့ၢ်နီတဖျၢၣ်မး, ဒီးနလံာ်ကဘၣ်အိၣ်ဧါသၢ နလဲၤတီၣ်ထီၣ်တၢ်န့ၣ် ပှၤကဘၣ် copy န့ၢ်နၤသၢ, ပှၤတီၣ်ထီၣ်န့ၢ်နၤခါန့ၣ်ဒီး original ပှၤကဘၣ်ဟ့ၣ်နၤအ copy မ့ၢ်ယါ, အဝဲဒၣ်အ copy ဒူၣ်န့ၣ်ကဲလီၤ. အ copy ကဘၣ်အိၣ်မး တၢ်လၢနဟးတီၣ်ထီၣ်တၢ်န့ၣ်, အဃိန့ၣ် ယအဲၣ်ဒိးတဲသုနီၣ်ဂံၢ်လီၢ်ခံကတၢၢ်တခါ ဒီပုၢ်ဝဲၢ်သ့ၣ်နီၤ, ask မ့ၢ်ဖီၣ်သု မ့ၢ်ဖီၣ်သုဟံၣ်ဖိဃီဖိန့ၣ် တဲဘၣ်ပာ် မၢ်မိၢ်နဲ့ ကရင်ချင်း မတူဘူး၊ ငါတို့က ဗမာကျွန် မဟုတ်ဘူးနော်၊ ငါတို့က ကရင်ကျွန်ပဲ ဖြစ်မယ်၊ ဗမာကျွန် ဘယ်တော့မှ ဖြစ်လာမှာ မဟုတ်ဘူး။ အဲ့ဒီတော့ မှတ်ပုံတင်ကတော့ ဗမာလူမျိုးအတွက် မဟုတ်ဘူး၊ နားလည်တယ်နော်။ အဃိသတးန့ၣ် ပှၤကညီလၢ အဝဲဒၣ်အဟံၣ်ဖိဃီဖိသ့ၣ်တဖၣ်လၢပကတဲဒ်လဲၣ်, ပှၤဖီၣ်အီၤသ့ၣ်တဖၣ်န့ၣ် မၢဟးစဲထိကြီမံၤတဂ့ၤ, လံာ်အိၣ်ဝဲတဘ့ၣ်ဘၣ်တၢ်ကိးလၢ waiver န့ၣ် အခီပညီန့ၣ် နတူၢ်လိာ် နဟ့ၣ်ဆူနတၢ်ခွဲးတၢ်ယာ် နတူၢ်လိာ်လၢပှၤကက့ၤဆှၢကဒါနၤ, အဃိသတးန့ၣ် လံာ်တဘ့ၣ်န့ၣ်န့ၣ် အရ့ဒိၣ်ကတၢၢ်လီၤ. တုၤလၢလံာ်တဘ့ၣ်န့ၣ် နမ့ၢ်စဲလံဘျီဒ်န့ၣ် ပှၤလူၤနၤတန့ၢ်လၢၤဘၣ်, ပှၤမၤန့ၢ်နၤတန့ၢ်နီတကၠိၢ်လၢၤဘၣ်, ဘၣ်လဲၣ် နဟ့ၣ်ဆိဝဲနတၢ်ခွဲးတၢ်ယာ်လံ, တၢ်တခါန့ၣ် တိၢ်နီၣ်ဃာ် ဟးစဲကြီမံၤ, ဟးစဲကြီမံၤတက့ၢ်. သုမ့ၢ်စဲမံၤန့ၣ် သုကဘၣ်အိၣ်ဒီး interpreter, လံာ်တဘ့ၣ်ဘၣ်တဘ့ၣ်လၢသုက sign န့ၣ် ကၢ် interpreter န့ၣ် လံာ်တဘ့ၣ်ဘၣ်ဃးမနုၤလဲၣ်. သုက sign ဒီးန့ၣ် လံာ်တဘ့ၣ်လၢတၢ်ဂ့ၢ်မနုၤလဲၣ်လၢယကဘၣ် sign, သံကွၢ်တၢ်, သံကွၢ်တၢ်, အိ ယတသ့ၣ်ညါဧါ, သ့ၣ်ညါ, ယဲယမၤတဘၣ်, ယဖိမၤန့ၢ်ယၤခဲလၢာ်လီၤ. အိ ဒွးတဘၣ်လၢၤဘၣ်, နမၤယဲန့ၣ်တန့ၢ်ဘၣ်နီၤ, အဝဲအဃိသတးန့ၣ် သုကဘၣ်သံကွၢ်တၢ် သုကဘၣ်သံကွၢ်တၢ်နီၤ ဝံသးစူၤနီၤ. အဃိန့ၣ် တၢ်ဘျုးကိးဂၤဒဲးနီၤ, သုကဘၣ်သံကွၢ်တၢ်, တၢ်ဘျုးတၢ်ဘျုးနၤလၢအဂ့ၤ, ယဆိကမိၣ်ယတဲဒၣ်ယရှင်းလီၤမးနီၤ. Will they arrest people who is citizen and came from Myanmar? If you have a criminal record, if you don't have a criminal record, you're not gonna be get arrested. ကရင်တဝက်ဆိုရင်တော့ မရဘူး။ ဘာဖြစ်လဲဆိုတော့ ကရင်တဝက်ဆိုတာလည်း ကြောက်စရာပဲနော်။ အကြောက်ဆုံးပဲ သိလား။ Not clear. ယတဲဒၣ်ယမ့ၢ်တရှင်းဘၣ် မ့ၢ်ဆိကမိၣ်နနာ်နၤတအၢလီၤမး. အဃိန့ၣ် နၤလၢအဂ့ၤ နၤလၢအဂ့ၤ.